ကဲအဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါအံၤဒုဒီး ပဟဲတိၢ်ကဒါဒီးပသးလံ. တဟါအံၤဒုဒီး ကဟဲတဲနဲၣ်ကဒါက့ၤဒီးတၢ်တဲလီၤပျံၤဖိဒီးလၢအသီတဖျၢၣ်နီၤ. တၢ်တဲလီၤပျံၤဖိအသီတဖျၢၣ်တခီဒုဒီး အခိၣ်တီဒု မ့ၢ်ဝဲဒၣ်လၢပိာ်မုၣ်ဖိတဂၤလၢသးလီက့ၤအခိၣ်ဆူနီၤ. အဃိန့ၣ်ဒုဒီး တၢ်တဲလီၤပျံၤဖိတဖျၢၣ်ဒုဒီး လီၤပျံၤဂ့ၤ တလီၤပျံၤဂ့ၤဒု ပဒိကနၣ်သကိးကွၢ်တထံၣ်နီၤ. ခဲအံၤဒုဒီး ပကလဲၤတၢ်တဲလီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီးလၢတဘျီအခါနီၤ, ဒီးသဝီဖိဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ်တခီဒုဒီး အဝဲဒု အိၣ်ဝဲဒၣ်လၢပိာ်မုၣ်ဖိတဂၤအံၤလီၤနီၤ. ပိာ်မုၣ်ဖိဃံလၤလီၤအဲၣ်တဂၤက့နီၤ. ဒီးပိာ်မုၣ်ဖိတဂၤန့ၣ်ဒု အဝဲဒုလီၤအဲၣ်တပှၢ်လီၤ. သနာ်က့တခီဒုဒီး အဝဲဒု ဒိတၢ်ဂ့ၤဒုဂ့ၤတလးလီၤ. ဘၣ်မနုၤအဃိလဲၣ် မဲာ်သၣ်ဒီးဘူးကဘျံးဒ့ဖိ ဃဲၤဃဲၤဖိ ဘဲဘဲဖိ နီၣ်ထီထီဖိန့ၣ် ဒိတၢ်ဒုလီၤအဲၣ်လံနီၤ. ဒီးအဝဲဒုလၢအတၢ်အိၣ်မူပူၤန့ၣ်ဒု အဝဲဒၣ်လိၣ်ဝဲဒၣ်ဒူၣ်လီၤကတၢၢ်န့ၣ် အခိၣ်ဆူၣ်လီၤနီၤ. ဘၣ်မနုၤအဃိလဲၣ် တၢ်အခိၣ်ဆူၣ်အီၤဒီးဘူးဝဲ ခိၣ်ဆူၣ်ဘူးအဃိန့ၣ်ဒု အဲၣ်ဒိးမၤတီၣ်ထီၣ်ဝဲ မၤဝဲဒၣ်ဒီးအကလုာ်ကလုာ်အမျိုးမျိုးလီၤ. သနာ်က့တခီဒု အဝဲတတီၣ်ထီၣ်ဘၣ်နၤဧၢ. တတီၣ်ဘၣ်ဘျီဒုဒီး အဝဲဆိကမိၣ်ထီၣ်ဝဲတၢ်တနံၤန့ၣ်နၤ, ဆိကမိၣ်ဒၣ် တၢ်ဒုခိၣ်သၣ်ဃံတဖျၢၣ်ဒီးဘူးတၢ်ဒုဒီး ဘူးပှၢ်တၢၢ်ဖျါလၢအလဲၤညါ, အဃိန့ၣ်ဒုဒီး ဘၣ်လဲၤပှ့ၤညီခိၣ်သူးတဖျၢၣ်အသိး, ဒီးမ့ၢ်လဲၤပှ့ၤခိၣ်သူးဒီး ကဟဲက့ၤခၢၣ်ထီၣ်ဒီး အဝဲဒုကဖျါဒီးတီၣ်ထီၣ်က့နီၤ, ဒိတၢ်ဒီးကဂ့ၤထီၣ်က့လီၤ ဆိကမိၣ်ဝဲ. ဘၣ်မနုၤအဃိလဲၣ် တၢ်အဝဲဒိၣ်ထီၣ်သီအဃိန့ၣ်ဒုဒီး အဝဲဆ့ၣ်ဃံဆ့ၣ်လၤသးအမုာ်က့လီၤ. ဒီးသနာ်က့တခီဒုဒီး တၢ်ပိာ်မုၣ်ဖိအံၤဒုဒီး အဝဲအိၣ်ဝဲဒၣ်လီၤဖိသၣ်ခွါတဂၤက့နီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်အီၤဒုကဲဝဲပှၤကၠိဖိလီၤ, တမ့ၢ်တီၤဖုၣ်ကၠိဘၣ်, တီၤထီကၠိလံန့ၣ်သုနီၤ. ဒီးအိၣ်ဝဲဒၣ်လီၤတၢ်ပိာ်ခွါတဂၤအဃိန့ၣ်ဒု တၢ်တဘျီန့ၣ်ဒု ဖဲလီၤဒုဒီး အဝဲဆိကမိၣ်ထီၣ်ဝဲဒၣ်န့ၣ် တၢ်ဒုဘၣ်လဲၤတဲညီဖိသၣ်ခွါသးလၢကလဲၤပှ့ၤဒၣ်ခိၣ်သူးတဖျၢၣ်န့ၣ်, ဒီးဖဲလီၤဒု အဝဲဆိကမိၣ်သနာ်က့ တၢ်အကျိၣ်အစ့အီၤဒီးတအိၣ်ယံၤဘၣ်နီၤ, အကျိၣ်အစ့တအိၣ်ဘၣ်အဃိန့ၣ်ဒုဒီး ဖဲလီၤဒုဒီး အဝဲဆိကမိၣ်ဆိကမိၣ်လီၤဒု အတၢ်န့ၣ်လဲၤဖးထီၣ်ညါတၢ်တဲအဖိန့ၣ် တဘျီဒုဒီး တုၤမ့ၢ်လၢဆိကမိၣ်ဒီး အဝဲဆိကမိၣ်တၢ်ဃံတၢ်လၤတကပၤလီၤနီၤ. ပှၤဆိကမိၣ်ဆိကမိၣ်လီၤဒုဒီး အတၢ်န့ၣ်နီၣ်ထီၣ်ဝဲသးန့ၣ်ဒ်သိး အဝဲမံမီၢ်သဘီလီၤနီၤ. နီၣ်သးလီၤဒီး အဝဲဆိကမိၣ်အါ တၢ်သ့ၣ်တဖၣ်ဒုကဲဒၣ်တၢ်ဆိကမိၣ်လီၤမး, သနာ်က့ဒုကမၤလီၤတံၢ်အီၤယါနီၤ. ဒီးဖဲလီၤဒုဒီး တၢ်တဂီၤန့ၣ်ဒုဒီး တၢ်အဖိသၣ်ခွါန့ၣ်လဲၤဟးဝဲဒၣ်လၢအအိၣ်န့ၣ်, ဖိသၣ်ခွါလဲၤဟးလၢအအိၣ်လီၤဒုဒီး ဖိသၣ်ခွါလဲၤကိးဒ့ ဒီးနမၤမနုၤလဲၣ်နီၤ. ပှၤဖဲလီၤဒုဒီး အဝဲတဲဒၣ်အကၠီတဲဝဲ ဟဲထီၣ်လံတဲဝဲ. ဒီးဖဲလီၤဒုဒီး တၢ်ပိာ်ခွါတခီဒုလဲၤထီၣ်ဝဲဒၣ်လၢဟံၣ်ပူၤ, လဲၤထီၣ်လီၤဒုဒီး အဝဲဒု တဲအိၣ်သကိးလီၤဝဲသးန့ၣ်နီၤ. မ့မ့ၢ်တၢ်ပိာ်မုၣ်တခီဒု အဝဲတဲဝဲဒၣ်တၢ်ပိာ်ခွါတဂၤန့ၣ်, တဲဒၣ်ကၠီဧၢတဲဝဲ, သးတၢ်အိၣ်မူပူၤဒု သးလိၣ်ဘၣ်လီၤကီဝဲဒၣ်ခိၣ်တူာ်တဖျၢၣ်ဒုလဲၤကိးတဲဝဲ, မ့ၢ်နမၤစၢၤသးကသ့ဧါနီၤ. ပှၤဖဲလီၤဒုဒီး ဖိသၣ်ခွါသနာ်က့ဆိကမိၣ်အါ, တၢ်ဒုဒီး မုၣ်ကနီၤတဂၤဒု မဲာ်သၣ်ဒီးလီၤအဲၣ်လံ, နီၣ်ဒီး ထီထီဖိဃဲၤဃဲၤဖိ ဖီဖိမနုၤဖိဘၣ်လၢာ်လံ, သနာ်က့တခီဒုဒီး လိၣ်ဝဲဒၣ် ခိၣ်ဆူၣ်တဖျၢၣ်လီၤ. ဒီးမ့ၢ်ဘၣ်မၤစၢၤဒီးမၤစၢၤယါနီၤ. တဘျီဒုဆိကမိၣ်ထီၣ်ဝဲဘျီဒီး အဝဲကွၢ်ဝဲဒၣ်ဖိသၣ်မုၣ်မဲာ်န့ၣ်, ဒီးတဲဒၣ်ဒ့ဧၢတဲ, ဒီးနလိၣ်ဘၣ်လီၤကီဧါတဲ ခိၣ်အတူာ်ဒု, နမ့ၢ်လိၣ်ဘၣ်လီၤကီတခီဒုဒီး သးကမၤစၢၤနၤယါနီၤ. ဒီးဖဲလီၤဒုဒီး ဖိသၣ်မုၣ်တခီအတၢ်တဲဝဲန့ၣ်, အါ သပှၢ်ကတၢၢ်အကၠီတဲ, မ့တမ့ၢ်ဘၣ်တခီ နလံၣ်အီၣ်လီသးတခီဧါ. ပှၤဖဲလီၤဒုဒီး ဖိသၣ်ခွါတခီအတၢ်တဲအီၤ ယတလံၣ်အီၣ်လီနၤဘၣ်, သနာ်က့တခီဒုဒီး နမ့ၢ်ပှ့ၤခိၣ်တူာ်ဒု မ့ၢ်နခၢၣ်ကဘူးယါနီၤ. ဒီးဖဲလီၤအဝဲတဲဝဲဒၣ်န့ၣ်နီၤ, အတဲဒၣ်သ့ၣ်ညါတဲဝဲ ပခၢၣ်ဘူၣ်ဧါတဘူၣ်ဧါ ပတယာ်တဘၣ်ယဘၣ်တဲ, သနာ်က့တခီဒုဒီး ပခၢၣ်မ့ၢ်ဘူၣ်ဒီး ပကခၢၣ်ယၤတဲ, ပခၢၣ်မ့ၢ်ဘူၣ်ပာ်ဃာ်လၢဟံၣ်ပူၤယါနီၤ. ဒီးဖိသၣ်ခွါတခီဒီး အတၢ်တဲအီၤလီၤ, အါ နခၢၣ်တဘူၣ်ဒီး နပှ့ၤလၢာ်ဂီၤစ့မၤမနုၤလဲၣ်. အဃိန့ၣ်ဒီး နခၢၣ်မ့ၢ်ဘူၣ်ဘၣ်နပှ့ၤယါနီၤ. ဒီးဖဲလီၤဒီးဆိကမိၣ်ထီၣ်ဝဲက့လီၤနၤ ဖိသၣ်မုၣ်န့ၣ်, တၢ်ဒုးယမ့ၢ်ပှ့ၤခိၣ်တူာ်ဒီး ခၢၣ်ကၢဒုဒီး ပှၤကဆိကမိၣ်ယခိၣ်ဆူၣ်ကအါထီၣ်က့လီၤနၤ. တဘျီဒီးအဝဲပာ်လီၤသးလံ ကခၢၣ်ဝဲလီၤနၤဧၢ. ကခၢၣ်လီၤဒုဒီး အဝဲတဲဒၣ်ဖိသၣ်ခွါလီၤ, တဲဒၣ်အါ တဲဒၣ်ကၠီဧၢတဲ, ဒီးနမ့ၢ်ထုးထီၣ်စၢၤယၤဒုတဲ ယကလဲၤပှ့ၤညီန့ၣ်တဲဝဲ, ယခၢၣ်ကဘူးလီၤတဲ. ဘၣ်မနုၤအဃိလဲၣ် ပှၢ်တဲ ယမ့ၢ်တခၢၣ်ခိၣ်တူာ်ဘၣ်ဒုတဲဝဲ, ယခိၣ်ဆူၣ်တပူၤဒု စှၤတၢ်ဒု စှၤတလၢဖုးတုၤလၢဖျါလၢအလဲၤကဲယၤ ပှၢ်ယဟးယတကိးတဲဆူးတဲဆါယၤ. အဃိန့ၣ် ဘၣ်ယတမုာ်တယုၢ်ယဘၣ် အဘျီအခီၣ်လီၤ ပှၢ်ယမဲာ်စးယ့နီၤ. ဒီးဖဲလီၤဒုဒီး မ့မ့ၢ်လၢတၢ်ပိာ်ခွါဆိကမိၣ်ဒၣ် တၢ်ဒိၣ်ထီၣ်သီဒိၣ်ထီၣ်သီမဲာ်စးညီယ့ ဒီးတကးဒံးဘၣ်န့ၣ်ဒုဒီး ဖိသၣ်ခွါဒီးနၢ်ပၢၢ်အီၤလၢလၢပှဲၤပှဲၤယလီၤနၤ. ဒီးမၤလီၤလၢခံဒီးကအိၣ်ဒီးဖဲန့ၣ်တသီခံသီဘၢၣ်စၢၤန့ၣ်သုနီၤ. ကအိၣ်ဒီးဖဲန့ၣ်တသီခံသီဘၢၣ်စၢၤတဘျီဒီး ဖဲလီၤဒုဒီး အဖိသၣ်ခွါန့ၣ်လဲၤဝဲဒၣ်လၢအဟံၣ်န့ၣ် လဲၤကိးဒီးဝဲဒၣ်ဒ့မုၣ်. တဘျီဒီးဖဲလီၤဒုဒီး အဝဲကွၢ်လီၤဝဲအဖိသၣ်ခွါဟဲမုၢ်နၤ. တဘျီဒီးအဝဲတဲကၠီ ဟဲထီၣ်လၢဟံၣ်ပူၤသုတဲဝဲ. ဒီးဖဲလီၤအဝဲတၢ်လဲၤထီၣ်ဒီး အတၢ်လဲၤထီၣ်လီၤဒုဒီး အဝဲတဲဝဲဒၣ်ဖိသၣ်မုၣ်န့ၣ်နီၤ တဲဒၣ်အုဒ့ဧၢတဲဝဲ ဒီးနကလဲၤပှ့ၤခိၣ်သၣ်ဃ့သူမ့ၢ်ဧါတဲဝဲ. ဒီးနမ့ၢ်လဲၤပှ့ၤတခီဒုဒီးတဲ ခဲအံၤဒုဒီး သးဟဲကၠီနၤစ့လၢနကပှ့ၤဂီၢ်မးတဲ. ဘၣ်မနုၤအဃိလဲၣ် နတဲလၢစ့လၢဘၣ်အဃိန့ၣ်ဒုဒီး သးကမၤပှ့ၤက့ၤန့ၢ်နၤနီၤ. ဒီးဖဲလီၤအဖိသၣ်မုၣ်သနာ်က့ဒီးသူၣ်ခုသးခုဝဲန့ၣ် တၢ်တဲဒၣ်ပိၢ်န့ၣ်တခီဒုဒီး မ့မ့ၢ်ဒီးတၢ်အဲၣ်တီခံဂၤဒု ဘၣ်ဒီးပာ်တၢ်အဲၣ်တီကန့ၢ်ဘျုးန့ၢ်ဘျုးလါယလံမးနီၤ. ဒီးဖဲလီၤအဖိသၣ်မုၣ်တခီဒု အဝဲတဲဝဲဒၣ်အၢတဲ ကၠီဧၢတဲ မ့ၢ်ကဲန့ၣ်တခီဒုဒီး နမ့ၢ်မၤစၢၤမၤလၢပှ့ၤန့ၢ်သးစ့တခီဒု သးကလဲၤပှ့ၤတဲဝဲ. အဝဲလိၣ်ဘၣ်ဝဲဒၣ်ခိၣ်သူဖးယံာ်ယံာ်လံမးနီၤ. ဒီးဖဲလီၤဒုဒီး အဖိသၣ်ခွါတခီဒီး အဝဲတၢ်တဲအီၤန့ၣ် အၢ မ့ၢ်ကဲန့ၣ်တခီဒီး ပမ့ၢ်လဲၤဒီး ပကလဲၤဒ်သိးသိးယါနီၤ ပကလဲၤပှ့ၤလၢဆဲပူၤန့ၣ်. ဒီးဖဲလီၤဒုဒီး အဝဲတဲန့ၣ် အၢ တဲပလဲၤဒ်သိးသိးလီၤကၠီတဲဝဲ. ဒီးဖဲလီၤဒုဒီး အဝဲတဲလီၤသးဖဲန့ၣ်ဆၢကတီၢ်တကိး ဖဲန့ၣ်တကၠိၢ်ဖိယလီၤနီၤ. အိၣ်ဝဲတကၠိၢ်ဖိတဘျီဒု ဖဲလီၤ မ့မ့ၢ်လၢအဒ့မုၣ်တဂၤန့ၣ်ဒုဒီး အဝဲမၤဃံထီၣ်သးဆဲးဃံဆဲးလၤထီၣ်သးဝံၤဒီးတဘျီဒု ဖဲလီၤ အဝဲသ့ၣ်ခံဂၤန့ၣ် ကွဲအီၣ်သးလီၤဒု လဲၤဝဲဒၣ်လၢစဲန့ၣ် လဲၤဝဲဒၣ်လၢစဲပူၤဘျီဒုဒီး ဖဲလီၤဒုဒီး အဝဲဟးဃုဝဲဒၣ်န့ၣ် ဟးဃုဝဲဒၣ်န့ၣ်လၢစဲတဖျၢၣ် တမ့ၢ်စဲဖးဒိၣ်ဖးတုၤယံၢ်ဘၣ်နၤဧၢ, စဲဆံးလီၤတၢ်တဲအပိၢ်န့ၣ်ဒု, ဒီးအဝဲဟးဃုဝဲဒၣ်န့ၣ် ဃုဃုပှၤခိၣ်ဆူၣ်လီၤဒု တစဲးဝဲနီတဖျၢၣ်ဖျၢၣ်ဘၣ်. အတၢ်န့ၣ်အိၣ်ဒီးတကံအိၣ်ဘျၢအိၣ်က့ၣ်ကူက့ၣ်မၤအိၣ်ဝဲဒၣ်န့ၣ်, အိၣ်ဒုအိၣ်ကလုာ်လုာ်လီၤနၤ. ဒီးဖိသၣ်မုၣ်န့ၣ်ဒု ကွၢ်ဒုတဘၣ်သူၣ်ဘၣ်သးဝဲဘၣ်နီၤ. တဘၣ်သူၣ်ဘၣ်သးဘၣ်တဘျီဒီး ဖဲလီၤဒုဒီး ဖိသၣ်ခွါတခီဒီး အတၢ်တဲဝဲအီၤန့ၣ်နီၤ, အတၢ်တဲအီၤအံၤဒု, ဒီးမ့ၢ်နကွၢ်တဂ့ၤနီတဖျၢၣ်ဖျၢၣ်ယၤခိၣ်သူးလၢဒု, ဒီးကွၢ်ထီၣ်ဝဲဒၣ်ဖိသၣ်ခွါမဲာ်အၢ တဲဒၣ်, ခိၣ်သူးလၢသးကွၢ်တဂ့ၤနီတဖျၢၣ်ဖျၢၣ်လဲၣ်တဲဝဲ. ဘၣ်မနုၤအဃိလဲၣ်န့ၣ် တဲ သးဝဲသးလီကီလၢဒ်သိး ခိၣ်သၣ်ဃ့ဆူၣ်န့ၣ် အဘျၢဘျၢလီၤမးနီၤ. အဘျၢဘျၢလီၤ အတီတီလီၤသူသူလီၤမးနီၤ. သနာ်က့တခီဒီး ခိၣ်သၣ်ဃ့ဆူၣ်လၢဒု ဘျၢဘျၢတီတီသူသူဒုတအိၣ်နီတဖျၢၣ်ဖျၢၣ်ဘၣ်. အိၣ်ဖဲ တကံမီၢ်ဝံၤ က့ၣ်က့ၣ်ကူကူဘျီဒု ဖုၣ်ဖုၣ်ဂီၤဖိန့ၣ်နီၤ. ဒီးဖဲလီၤဒု တၢ်တနံၤန့ၣ်ဒုဒီး ဖိသၣ်မုၣ်ဟးဃုဝဲဒၣ်ခိၣ်သူးန့ၣ် ဖဲစဲတဖျၢၣ်န့ၣ် ဃုဝဲတဘၣ်ဘၣ်နၤ. ဃုဝဲတဘၣ်ဘၣ်လၢအဝဲဘၣ်သူၣ်ဘၣ်သးဝဲန့ၣ် ဃုဝဲတဘၣ်ဘၣ်လီၤဘျီဒီး အဝဲတဲဝဲဒၣ်တၢ်ပိာ်ခွါန့ၣ် တဲဒၣ်ကၠီဧၢတဲဝဲ ဒီးတၢ်တနံၤညါဒုတဲ ပဟဲဃုခိၣ်သူးဒုတဘၣ်ဘၣ်တဲ, သနာ်က့တခီဒုဒီး ပကဟဲဃုဒီးလၢခံဒီး နီတသီခံသီမး ပကဟဲဒီးတပျၢ်ယါနီၤ. ဘၣ်မနုၤအဃိလဲၣ် ဘၣ်သ့ၣ်သ့ၣ်ဒုဒီး ခိၣ်သူးတဟဲတုၤလၢလၢပှဲၤပှဲၤယံၢ်ဘၣ်, တစိၢ်တဂ့ၤတဝါယံၢ်ဘၣ်, ဒီးတကးဒံးဘၣ်န့ၣ်ဒုဒီး မ့ၢ်ဟဲတုၤလၢအဂ့ၤအဝါတနံၤတခီဒုဒီး ပကဟဲကွၢ်ယါနီၤ. အဝဲတဲဝဲဒၣ်ဖိသၣ်ခွါန့ၣ် ဖိသၣ်ခွါတခီဒီး အတၢ်လူၤဘၣ်သးပိာ်ထွဲဘၣ်အခံယလီၤနၤ. ဖဲဖိသၣ်မုၣ်ကတဲအီၤန့ၣ်ဒုဒီး အဝဲဒုးလီၤဝဲ အုအုအဲအဲယလီၤနၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး မ့မ့ၢ်လၢအဖိသၣ်မုၣ်တခီဒုဒီး တၢ်တနံၤဒု အဝဲတပှ့ၤခိၣ်သူးဘၣ်, တပှ့ၤခိၣ်သူးအလီၢ်ဒီး အဝဲဟဲက့ၤဝဲဒၣ်န့ၣ် အဖိသၣ်ခွါသနာ်က့ အတၢ်ဟဲက့ၤဆၢနီၤ, တၢ်ဟဲက့ၤဆၢအီၤတုၤဘျီဒု ဖဲလီၤအဝဲတဲဒၣ် အဖိသၣ်မုၣ်န့ၣ် တဲဒၣ် အဒ့မုၣ်ဧၢ တဲဝဲ, အံၤဒုဒီးသးကက့ၤဆိဒီးသးဟံၣ်တကၠိၢ်တဲဝဲ. ဒီးမ့မ့ၢ်အတၢ်ပိာ်မုၣ်တခီဒီး အဝဲတဲဝဲဒၣ် အၢ ကၠီတဲ နမ့ၢ်က့ၤဒီးက့ၤတဲ, သနာ်က့တခီဒီး တုၤမ့ၢ်လၢ ယမ့ၢ်လဲၤပှ့ၤတနံၤတခီဒီး ယကကိးနၤယါနီၤ. ဒီးဖဲလီၤဒုဒီး အဝဲတဲဝဲဒၣ် အၢ တဲဒၣ် နမ့ၢ်လဲၤပှ့ၤတနံၤတခီဒီး တဲကျၢၤသးတဲသးကလဲၤစၢၤဒီးနၤယါနီၤ. ဒီးဖဲလီၤဒုဒီး အဝဲသ့ၣ်ဒီတၢ်အဲၣ်တီခံဂၤန့ၣ်ဒု အဝဲတဲအီၤသးတၢ်ဝံၤဘျီဒီး အဖိသၣ်ခွါသနာ်က့က့ၤဝဲဒၣ်လၢဟံၣ်န့ၣ်, အဝဲသနာ်က့ဒီးက့ၤထီၣ်က့ၤဝဲဒၣ်လၢဟံၣ်ပူၤန့ၣ်နီၤ. က့ၤဘျီဒီး ဖဲလီၤဒုဒီး မ့မ့ၢ်ဖိသၣ်မုၣ်န့ၣ်ဒုဒီး အဝဲဒုလဲၤထီၣ်ကၠိန့ၣ်နီၤ, ပှၤတဲဆူးတဲဆါယလီၤ. ဘၣ်မနုၤအဃိလဲၣ် တၢ်ဒိၣ်တၢ်ဒုဂ့ၤလၢာ်လံ, အိၣ်တၢ်ခိၣ်ဆူၣ်တခါလီၤ, ခိၣ်ဆူၣ်တခါန့ၣ် ဘၣ်ဒီးတၢ်တဲအပိာ်န့ၣ် ဖးဘူညါ, ဘူညါန့ၣ် ဘူတုၤညီဖျါတုၤလၢအလဲၤယလီၤနၤ. ဒီးလဲၤထီၣ်ကၠိဘျီဒီး ပှၤတဲဆါယလီၤ, ပှၤတဲအိၣ် ဒိၣ်တၢ်ဒီးလီၤအဲၣ်လီၤကွံ နခိၣ်ဆူၣ်တဖျၢၣ်ဒီး ဘူဆဲရဲဖိကွၢ်တလီၤအဲၣ်လီၤကွံအီၤ ပှၤတဲဆါဒီးအကလုာ်မျိုးမျိုးယလီၤနီၤ. သနာ်က့တခီဒုဒီး အဝဲဒု ပာ်ဆူၣ်အသးတမံၤလၢအဝဲပာ်လီၤသး ကလဲၤပှ့ၤဒၣ်ခိၣ်သူးန့ၣ်သုနီၤ. အဝဲပာ်ဆူၣ်သးပာ်ဒိၣ်က့ၤအသးဒီးတၢ်တကွဲးန့ၣ်ယလီၤနီၤ. မ့မ့ၢ်အဂုၤအဂၤဒီး အဝဲဒုပှၤမ့ၢ်တဲအီၤန့ၣ် အဝဲသးလီၤယဲ အဝဲမဲာ်ဆှးယဲလီၤ. ဒီးဖဲလီၤဒုးဒီး အဝဲဒုးတၢ်တဘျီန့ၣ်ဒီး အတကိးတဲဆါအီၤအါအါလီၤဒုး အဝဲတဲဝဲဒၣ်တကိးန့ၣ် တဲဒၣ်တလိၣ်ဘၣ်တဲဝဲ, သးခိၣ်ဆူၣ်ဘူးဒၣ်ဝဲတဲ, ဒီးတအိၣ်လၢသုခိၣ်လိၤဘၣ်တဲ, အိၣ်သးခိၣ်လိၤလီၤတဲ, သးဝဲဒၣ်သးဟဲဝံအကၠီယါအဃိန့ၣ်ဒုးဒီး သးခိၣ်ဆူၣ်ဘူးဒီးဘူးဝဲန့ၣ် တဲဝဲသးမၤဘၣ်ဝဲလဲၣ်တဲ, သးကမၤအါထီၣ်ဒီးသးမၤဒုး သးဖိကသံၣ်ဒုးအမံၤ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 အကလုာ်ကလုာ်လီၤတဲ, သနာ်က့တခီဒုးဒီး တတီထီၣ်တၢ်ထီၣ်ဘၣ်တဲဝဲ, ဒီးဘူးဆဲးရဲဒီးဘူးဆဲးရဲလီၤ, သးမၤတဘၣ်နီၤ တကၠိကၠိဘၣ်, ဒီးသုဘၣ်သးတဲဆါသးဒီးတဲဆါယၤနီၤ. ဒီးဖဲလီၤဒုးဒီး ပှၤဝဲသနာ်က့ ပှၤကနၣ်ထံဝ့ၢ် ပှၤတဂၤတဲဒၣ် အကစၢ်တၢ်တူၢ်ဘၣ်လၢလၢပှဲၤပှဲၤလီၤမးနီၤ, သနာ်က့ဖဲလီၤဒုး ပှၤဒိသူၣ်ဒိသးတဘျီဒုး ပှၤတတဲဆါလီၤယဘၣ်, ပှၤတတဲဆါလီၤဘၣ်တကးန့ၣ်ဒုးဒီး တုၤဒီးလၢခံလဲၤထီၣ်ကၠိတဘျီလၢ်လၢ်န့ၣ်ဒုးဒီး ပှၤမၢက့ၤလီၤ ပှၤတဲက့ၤတၢ်လီၤအီၤလၢအဂ့ၤဝါလီၤ. ဒီးပှၤကဒုးဒိၣ်ဝဲအီၤလၢခိၣ်ဆူၣ်ဘူးနၢ်ဆူၣ်ဘူးမနုၤဒုး မနုၤလဲၣ်သ့ၣ်မနုၤ ပှၤတတဲလီၤဘၣ်. တၢ်ဝဲဒိၣ်တၢ်ဒုးဒိၣ်တၢ်ဂ့ၤလၢလၢပှဲၤပှဲၤလၢာ်လံ, အိၣ်တ့ၢ်ခိၣ်ဆူၣ်တခါဒီးခိၣ်ဆူၣ်ဘူးဆဲးရဲန့ၣ် ဒီးဖဲလီၤဒုးဒီး ပှၤတုၤမ့ၢ်လၢလၢပှၤတတဲဆါစူၤတဲဆါလီၤဘၣ်လီၤဒုးဒီး အဝဲဒုးပှၤရ့က့ၤအီၤလၢအမုာ်န့ၣ်သုနီၤ, အဝဲရ့ပှၤလၢအမုာ်ယလီၤနီၤ, အဝဲမ့ၢ်ပှၤလၢအသးဂ့ၤယလီၤနီၤ. ဒီးအတၢ်န့ၣ်ဒုးဒီး အိၣ်ဒီးဝဲဖဲန့ၣ်တသီခံသီကထီၣ် ဘၣ်ဒီးလၢတနွံခံနွံဘၢၣ်စၢၤညါနီၤ. အိၣ်ဒီးဖဲန့ၣ်တနွံခံနွံဘၢၣ်စၢၤလီၤဒုးဒီး ဖဲလီၤဒုးဒီး တၢ်တဂီၤန့ၣ်ဒုးဒီး အဝဲလဲၤထီၣ်လီၤဝဲဒၣ်ကၠိန့ၣ်, လဲၤထီၣ်ကၠိလီၤဒုး အဝဲလဲၤတဲဒၣ်ဖိသၣ်ခွါန့ၣ် တဲဒၣ်ကၠီဧၢတဲဝဲ အံၤဒုးဒီး ခဲမုၢ်ဆ့ၣ်ဒုး ပကၠိဒီးပျၢ်လီၤတဲ, မ့ၢ်သ့ဒုး ပကလဲၤလၢစဲးတထံၣ်မးတဲ, ပကလဲၤကွၢ်ဒီး ခိၣ်သၣ်ဃံဆူၣ်မ့ၢ်ဟဲဒီးလံဧါနီၤ. ဒီးဖဲလီၤဒုးဒီး ဖိသၣ်ခွါသနာ်က့အတၢ်တဲဝဲန့ၣ်, ဒီးမ့ၢ်ဘၣ်သးလဲၤဒီးလဲၤယါ မ့ၢ်ကဲန့ၣ်တခီဒီး ခဲမုၢ်ဆ့ၣ်တခီဒီး ယကဟဲအိၣ်ကၠိနၤတဲဝဲ. ဒီးဖဲလီၤဒုး အဝဲတဲမ့ၢ်တပှၢ်တၢၢ်အကၠီ နကဟဲအိၣ်ကၠိယၤ, ဒီးယဟဲအိၣ်ကၠိနၤဝဲ, ယတဲနၤလၢယဟဲအိၣ်ကၠိနၤဒီး ယကဟဲအိၣ်ကၠိနၤလီၤတဲဝဲ. ဒီးဖဲလီၤဒုးဒီး အဝဲတဲမ့ၢ်ကဲန့ၣ်တခီဒီး ယကအိၣ်ခိးနၤယလီၤနီၤ. ဒီးဖဲလီၤဖိသၣ်ခွါသနာ်က့အတၢ်တဲအီၤ, အိၣ်ခိးယၤဟီ, ဒီးယကဟဲအိၣ်ကၠိနၤ. တဘျီဒီးဖဲလီၤဒီး အဝဲသ့ၣ်တဲအိၣ်သကိးတၢ်ဝံၤလီၤဒီး က့ၤလီၤက့ၤဝဲဒၣ်တဂၤလၢအတီၤတီၤပူၤန့ၣ်နီၤ. ဒီးတုၤမ့ၢ်လၢအသ့ၣ်ကၠိပျၢ်လီၤဒီး မၤဒီးတဂီၤဒုး ဒ်ဖိသၣ်ခွါတဲအီၤလၢတၢ်ကဟဲအိၣ်ကၠိအဘျီဒီး အဝဲဖိသၣ်ခွါန့ၣ်ဒုးဒီး အတၢ်လဲၤအိၣ်ကၠိအီၤယလီၤ. တုၤမ့ၢ်လၢအတၢ်လဲၤအိၣ်ကၠိအီၤ လဲၤတုၤအီၤလၢဟံၣ်ခီၣ်ထံးလီၤ အတၢ်ကိးဒီးအီၤလံ ဝ့ၢ်ဒ့, တဘျီအဝဲကိးဆၢဝဲ ဟၢ တဲဝဲ ကၠီဟဲထီၣ်ဆူလံမးတဲဝဲ, ဒီးသးကအီလုၢ်ဆိထံအီလုၢ်နိဝံၤလီၤမးတဲ ပကလဲၤ. ဒီးဖဲလီၤဒုးဒီး ဖိသၣ်ခွါသနာ်က့ဒီး တၢ်လဲၤထီၣ်အိၣ်ခိးယလီၤ. လဲၤထီၣ်အိၣ်ခိးဘျီဒုးဒီး တၢ်န့ၣ်ဒုး အီလုၢ်ထံအီလုၢ်နိဝံၤ ဆဲးဃံဆဲးလၤအီသးဝံၤလီၤဒုး ဖဲလီၤဒုး ဒီးတၢ်တီခံဂၤန့ၣ်ဒုး ပိာ်ထီၣ်လိာ်သးခံလဲၤဒီးလံ လၢစဲးန့ၣ် လဲၤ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 တုၤဒီးလၢစဲးတဘျီဒုး ဖဲလီၤဒုးဒီး အဝဲဒုး တၢ်တနံၤန့ၣ်ဒုးဒီး ခိၣ်ဆူၣ်ဟဲတုၤဝဲ, ခိၣ်ဆူၣ်အတုၤသ့ၣ်တဖၣ်န့ၣ် အတၢ်ဟဲတုၤတနံၤန့ၣ်လီၤ ပှၤအိၣ်ဒီဒူၣ်ဒီပျၢၤနီၤ. တၢ်တဘျီန့ၣ်ဒုး ခိၣ်ဆူၣ်ဒုးအိၣ်ဝဲဒၣ်အကလုာ်လုာ်လီၤ. အဝဲန့ၣ်ဒုး အဘျၢအိၣ်အက့ၢ် အိၣ်အလိၤ အိၣ်အသူ အိၣ်အဘီ အိၣ်အဟ့ၣ် အိၣ်ပှၤအိၣ်ဝဲဒၣ် မျိုးစုံ ယလီၤနီၤ. ဒီးဖဲလီၤဒုး အဝဲဒီးတၢ်တီခံဂၤန့ၣ်ဒုး ဟးဃုဝဲဒၣ်န့ၣ်, ဟးဃု ဟးဃု ဟးဃုလီၤဒုး ဖဲလီၤဒုးဒီး မ့မ့ၢ်လၢဖိသၣ်ခွါတခီဒုး အဝဲဒုး တၢ်တဲအပိၢ်န့ၣ် အဝဲဒၣ်စဲးဝဲဒၣ်ခိၣ်ဆူၣ်လၢဘီဘီဖိက့ၢ်က့ၢ်ဖိတကံတကံန့ၣ်အသိးနီၤ. အဝဲနဲၣ်ပျးဒၣ်ဖိသၣ်မုၣ်န့ၣ် တဲဒၣ်ဒ့တဲဝဲ ဒ်ခိၣ်သၣ်ဃံဆူၣ်ဖျၢၣ်န့ၣ် ကွၢ်တဂ့ၤဧါ. ပှၢ်ဖဲလီၤဒုး အဖိသၣ်မုၣ်အီၤဒုး အဝဲဒုး မ့ၢ်ပှၤလၢအယိယိဖိဧါ. ဒီးဖဲလီၤဒုး အဝဲတဲအါတဲဒၣ် ခိၣ်ဆူၣ်ဘီကံၢ်ဘီကိၣ်ယဲအံၤတဲ မၤမနုၤလဲၣ်တဲဝဲ, အဖျီၣ်လၢခိၣ်ဘူၣ်ဝဲလဲၣ်တဲဝဲ. ဒီးဖဲလီၤဒုးဒီး ဖိသၣ်ခွါတခီဒုးဒီး တၢ်တတဲအါတဲစှၤယဘၣ်. ဘၣ်မနုၤအဃိလဲၣ်န့ၣ် တၢ်ဖိသၣ်ခွါတဘၣ်ဖျီၣ်ဒီး ဘၣ်ဖျီၣ်လၢဖိသၣ်မုၣ်အဃိန့ၣ်ဒုးဒီး အဝဲဖိသၣ်မုၣ်မ့ၢ်တဟံးဘၣ်လီၤဒုးဒီး အဝဲတဲန့ၢ်ဆူၣ်ဝဲတသ့ဘၣ်နီၤ. ဒီးဖိသၣ်မုၣ်သနာ်က့ ဟးဃုဟးဃုခိၣ်ဆူၣ်တဘျီဒုး ဖဲလီၤဒုးဒီး အဝဲဒုးထံၣ်ညီဝဲဒၣ်လီၤ ခိၣ်ဆူၣ်ဝဲဒၣ်တဖျၢၣ်နီၤ. ခိၣ်ဆူၣ်တဖျၢၣ်န့ၣ်ဒီး တၢ်ပာ်ဃာ်အီၤကကနးနးယဲလီၤ. ဒီးခိၣ်ဆူၣ်တဖျၢၣ်န့ၣ် ဟဲတုၤသီယလီၤနီၤ. ဒီးခိၣ်ဆူၣ်တဖျၢၣ်န့ၣ် အဝဲဒုးအိၣ်ဝဲဒၣ်သူကျံကနၤလီၤ. ဒီးတကးဒံးဘၣ်န့ၣ်ဒုး ဖးထီယလီၤနီၤ. ပှၢ်ဖဲလီၤဒုးတီဘၣ် ပှၢ်ဖဲလၢတၢ်မုၣ်တဂၤန့ၣ်ဒုးဒီး အဝဲထံၣ်ဝဲဒၣ်ခိၣ်ဆူၣ်လီၤဒုး အဝဲတဲဝဲဒၣ်တၢ်ပိာ်ခွါန့ၣ် အါတဲဒၣ်ကၠီဧၢတဲဝဲ, အံၤဒုးဒီးခိၣ်ဆူၣ်တဖျၢၣ်ဒုး သးဘၣ်သူၣ်ဘၣ်သးလီၤတဲဝဲ, မ့ၢ်အပှ့ၤဒုးကဒိၣ်ထဲထဲလဲၣ်နၤ. ဒီးဖဲလီၤဒုးအဖိသၣ်ခွါသနာ်က့အတၢ်တဲဝဲ, ဒီးနမ့ၢ်ဘၣ်သူၣ်ဘၣ်သးဒီးအပှ့ၤဒိၣ်ဒီးဒိၣ်ဒၣ်ဝဲယါတဲဝဲ ဒီးပလီၤကန့ၢ်က့ၤအသိးနီၤ. ဒီးဖဲလီၤဒုးဒီးအဝဲဒုးဟံးထီၣ်ဝဲဒၣ်ခိၣ်ဆူၣ်န့ၣ်နီၤ, ဟံးထီၣ်ဝဲဒၣ်ခိၣ်ဆူၣ်လီၤဒုး ပှၢ်အဲၣ်ဝဲဂ့ၤမးဖူလဲၤဖူသူဝဲနၤဧၢ. အဲၣ်ဝဲဖူလဲၤဖူသူဝဲတကးဒံးဘၣ်န့ၣ်ဒုးဒီး အဝဲဒုးသူၣ်ခုသးခုန့ၣ် ဆိကမိၣ်လီၤဝဲသး ဝဲဒုး ခိၣ်ဆူၣ်တဖျၢၣ်ဒုးအတၢ်လဲၤလီၤကစၢ်ယမၢ်နီၤ. ဒီးဖဲလီၤဒီးအဝဲဟံးထီၣ်ခိၣ်ဆူၣ်လီၤဒီး အဝဲဟဲက့ၤစ့ဝဲဒၣ်စ့န့ၣ်, ဟဲက့ၤစ့ဝဲဒၣ်စ့ဝံၤတဘျီဒီး ဖဲလီၤဒုဒီး အဝဲဒုက့ၤကၠီၣ်ဝဲဒၣ်လၢဟံၣ်န့ၣ်, က့ၤကၠီၣ်ဝဲတဘျီဒီး အတၢ်န့ၣ်ဒုဒီး မ့မ့ၢ်ခိၣ်ဆူၣ်တဖျၢၣ်န့ၣ် အပိာ်အပၢ်ဒုတဘၣ်သူၣ်ဘၣ်သးဝဲဒိၣ်ဒိၣ်ဒံးက့ဘၣ်, ဒီးကမၤဂ့ၤထီၣ်ခိၣ်ဆူၣ်တဖျၢၣ်န့ၣ် ဒ်သိးခိၣ်ဆူၣ်အပိာ်န့ၣ်သုနီၤ. ဒီးဖဲလီၤဒုဒီး အဝဲရ့တဲာ်က့ၤဝဲဒၣ်ခိၣ်ဆူၣ်တဖျၢၣ်န့ၣ်တကုာ်နၤ, ရ့တဲာ်ဝဲဒၣ်တကုာ်ဘျီဒီး အတၢ်အိၣ်တီၢ်က့ၤဝဲတကုာ်န့ၣ်နီၤ. အိၣ်တီၢ်က့ၤဝဲဒၣ်တကုာ်ကအိၣ်တုၤဝဲဖဲအကိာ်ဘိဖၢလၢ်ခွံတခွီၣ်တစဲးတမှဲလီၤ. ဒီးအတၢ်န့ၣ်ဒုဂ့ၤက့နီၤ. ဒီးဖဲလီၤဒုဒီး မ့မ့ၢ်လၢတၢ်ပိာ်မုၣ်န့ၣ်ဒုဒီး အဝဲဒု ဟံးထီၣ်ဝဲဒၣ်ခိၣ်သၣ်ဃံဆူၣ်အီလုၢ်ထံအီလုၢ်နိ မၤကစဲမၤကစီသးဝံၤတဘျီဃီလီၤဒီး ဟံးထီၣ်ကဒါဒီးခိၣ်သၣ်ဃံဆူၣ်လီၤဒီး အဝဲဖျီထီၣ်ဝဲဒၣ်လၢအခိၣ်လိၤန့ၣ်, ဖျီထီၣ်ဝဲဒၣ်လၢအခိၣ်လိၤတဘျီဒီး ဖဲလီၤဒုဒီး အဝဲဒုတလဲၤတက့ၤလၢအဂုၤအဂၤနီတလိၣ်လိၣ်ဘၣ်, အိၣ်လၢဟံၣ်ပူၤဒီးကွၢ်လီၤသးလီၤ. ဘၣ်မနုၤအဃိလဲၣ် ခိၣ်ဆူၣ်တဖျၢၣ်အတၢ်လဲၤလီၤယမး, အတၢ်လဲၤလီၤအဃိန့ၣ်ဒုဒီး ဖဲလီၤဒုဒီး အဝဲဒု အိၣ်ဒီးလၢဟံၣ်ဒီးတၢ်ဆဲးထီၣ်သးဒီးကွၢ်လီၤဝဲဒၣ်ခိၣ်ဆူၣ်အသူးဖျၢၣ်အံၤနီၤ. ဒီးအတၢ်န့ၣ်ဒုဒီးကအိၣ်ဒီးဝဲဖဲန့ၣ် တသီခံသီတၢ်ဘၢၣ်စၢၤကအိၣ်လၢ တနွံခံနွံညါနီၤ. ဒီးအတၢ်တဲဒၣ်ပိာ်န့ၣ်ဒုဒီး အဝဲဒုကလဲၤဟးဝဲဒၣ်လၢတၢ်အီၣ်စဲန့ၣ်, ကလဲၤဟးဝဲဒၣ်လၢတၢ်အီၣ်စဲတဘျီဒီး ဖဲလီၤဒုဒီး အဝဲဒုဆဲးထီၣ်ဝဲသးန့ၣ် ဆဲးဃံဆဲးလၤထီၣ်သးဒုဒိၣ်တၢ်ဒုဂ့ၤတလၢ်ပ့ပၢ်လံနၤ. ဒီးတကးဒံးဘၣ်န့ၣ်ဒုဒီး မ့မ့ၢ်လၢအခိၣ်သၣ်ဃံဆူၣ်တဖျၢၣ်န့ၣ်တခီဒုဒီး အဝဲဒု လဲၤဖျီၣ်ထီၣ်ဝဲဒၣ်န့ၣ်, လဲၤဖျီၣ်ထီၣ်ဝဲတဘျီဃီလီၤဒုဒီး အဝဲလဲၤဝဲဒၣ်တၢ်အီၣ်ကျးန့ၣ်နီၤ. လဲၤဝဲဒၣ်တၢ်အီၣ်ကျးဘျီဒီး ပှၤ တုၤမ့ၢ်လၢအဝဲဖျီၣ်ခိၣ်ဆူၣ်တဖျၢၣ်အံၤဒီးတဘျီဒုဒီး အတၢ်န့ၣ်ဒုဒီး တူၢ်ဘၣ်ဝဲဒၣ်ဒ်သိးအလိၤသးကိာ်ဘိသးတကးဒံးဘၣ်န့ၣ်ဒုဒီး ပှၤလိၤကဖံထီၣ်ကဖိထီၣ်န့ၣ်သုနီၤ. ဒီးအဝဲဆိကမိၣ်ဝဲဒၣ်အတၢ်အံၤဒု မ့ၢ်ဘၣ်မနုၤလဲၣ်, ဒီးခိၣ်ဆူၣ်တဖျၢၣ်ဒီး ယဖျီၣ်လၢမဟါတဟါဒီး တဘၣ်နီတမံၤမံၤဒီး ဒီးယဖျီၣ်တၢ်တဂီၤညါအံၤဒီး ယလိၤ ယဘ့ၣ်ယကုၢ်တကျါဒီး သးမၤရဲၣ်ရဲၣ်ရီၤရီၤန့ၣ် မ့ၢ်ဘၣ်မနုၤလဲၣ်. အဝဲဆိကမိၣ်ဝဲတသ့ၣ်ညါဝဲတၢ်နီတမံၤမံၤယဘၣ်နၤ. သနာ်က့တခီဒုဒီး မ့ၢ်ဝၤဝဲဒီးအတၢ်လီၤဘျိးပၠးနၤဧၢ, ပှၤဖဲလီၤဒုဒီး အဝဲပျံၤတၢ်ယလီၤနၤ. အဝဲပျံၤတၢ်လီၤဒုဒီး အဝဲဆိကမိၣ်ဝဲ တၢ်အံၤဒုဒီး မ့ၢ်အလိၤသးထီၣ်အကစၢ်တခီ တဆိကမိၣ်ဝဲဒၣ်လၢခိၣ်ဆူၣ်တဖျၢၣ်န့ၣ်ဒံးဘၣ်နီၤ. ဒီးဆိကမိၣ်ဝဲဒၣ်လၢအလိၤသးထီၣ်အကစၢ်အဃိန့ၣ်ဒုဒီး ဖဲလီၤဒုဒီး အဝဲအီၣ်တၢ်မၤအီၣ်တၢ်တချုးဘၣ် တၢ်တဲအပိာ်န့ၣ် အဝဲကရီက့ၤဝဲဒၣ်လၢဟံၣ်န့ၣ် က့ၤဝဲဒၣ်လၢဟံၣ်တဘျီဒီး ဖဲလီၤဒုဒီး အဝဲလိၤသးဒိၣ်ဝဲ အလိၤသးဒိၣ်တဘျီဒုဒီး အဝဲက့ၤဝဲဒၣ်လၢဟံၣ်က့ၤတုၤလီၤဒုဒီး အီလုၢ်ထံအီလုၢ်နိန့ၣ်သုနီၤ. ဒီးအီလုၢ်ထံအီလုၢ်နိလီၤ ဆိကမိၣ်ဝဲဒၣ်အီလုၢ်ထံအီလုၢ်နိဝံၤ ဘျီမးကဖူလီၤက့ၤဝဲဒၣ်အလိၤန့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲက့ၤတုၤလီၤ အဝဲအီလုၢ်ဝဲဒၣ်ထံန့ၣ် အီလုၢ်ထံလီၤဒီး အဝဲပှ့ၤလိၤက့ၤဝဲဒၣ်လၢအခိၣ်န့ၣ်နီၤ. ပှ့ၤလိၤက့ၤဝဲဒၣ်လၢအခိၣ်တဘျီဒီး ဖဲလီၤဒုဒီး အဝဲဒု ဖဲပှ့ၤခိၣ်ဆၢကတီၢ်လီၤဒုဒီး ဝဲၢ်အခိၣ်ဆူၣ်တဖၣ်ဒု အကစၢ်ခိၣ်ဆူၣ်န့ၣ် တၢ်ဘူးပၠးလံဒီး အတၢ်န့ၣ်အခိၣ်ဆူၣ်တဖၣ်န့ၣ် လီၤထဲးမးန့ၣ် တကးဒံးဘၣ်န့ၣ် ဖီၣ်လီၤဝဲမးန့ၣ် မိၢ်ကၠိမဲာ်ကဲဒ်သိးတၢ်ပူၤလံၣ်ပူၤလီၢ်အိၣ်ဝဲဒၣ်လၢအခိၣ်လိၤန့ၣ် ဝ့ၢ်ကစၢ်ပျံၤတၢ်ညါ ဆိကမိၣ်ဝဲဒၣ်အံၤဒု ခိၣ်ဖျၢၣ်ဖျၢၣ်ဒုဒီး မ့ၢ်မၤသးဒ်လဲၣ် ဘၣ်မနုၤအဃိလဲၣ်. ဒီးလၢကိးနံၤကိးနံၤဒီး အဝဲဖျီၣ်ဝဲဒီး တဘၣ်နီတမံၤမံၤဒီး တၢ်တနံၤဒီး အဝဲလဲၤဖျီၣ်ဝဲ အတၢ်ကဲထီၣ်သးမၤညီကဒါဝဲ အဝဲပျံၤတၢ်လံနၤဧၢ. အဝဲပျံၤတၢ်သနာ်က့တခီဒုဒီး အဝဲတဆိကမိၣ်ဝဲဘၣ်. ဒီးဖဲလီၤဒုဒီး အဝဲအီလုၢ်ထံပှ့ၤဒီးအခိၣ်နၢ်ဝံၤလီၤဒုဒီး အဝဲမၤသူထီၣ်ဝဲဝံၤလီၤ အဝဲဆ့ၣ်နီၤအိၣ်ကနၣ်ထံဝဲဒၣ်တကၠိဖိနၤ, ကနၣ်ထံဝဲဒၣ်တကၠိဖိတဘျီဒီး အတၢ်န့ၣ်ဒုဒီး အဝဲတုၤမ့ၢ်လၢမုၢ်ဟါလီၤဒုဒီး အဝဲမံဘၣ်ညီသးဃဲယလီၤ. ဒီးတုၤမ့ၢ်လၢအဝဲဝဲမံဘၣ်ဝဲဒီးအသးလီၤဒုဒီး အတၢ်န့ၣ်လၢအတၢ်မံမီၢ်ဝဲန့ၣ်နီၤ, အတၢ်မံမီၢ်ဝဲန့ၣ် ဖဲလီၤဒု အဝဲအတၢ်မံမီၢ်န့ၣ် အဝဲမံမီၢ်ဝဲဒၣ်ဒ်သိးအဟးလၢကျဲပူၤန့ၣ်သု, အဟးလၢကျဲပူၤလီၤဒုဒီး ပှၤဟဲဝဲဒၣ်လၢအလီၢ်ခံတဂၤ, ပှၤဟဲဝဲဒၣ်လၢအလီၢ်ခံတဂၤန့ၣ်ဒုဒီး ပှၤဟဲယိၤဝဲဒၣ်အစုန့ၣ် ပှၤသနာ်က့ပှၤတဂၤန့ၣ်ဒုဒီး အပိာ်မုၣ်ယလီၤနၤ, တၢ်ကိးကဲအီၤန့ၣ်သုနီၤ, အတၢ်တဲအီၤ ဟ့ၣ်ဒုးဂ့ၤယခိၣ်ဆူၣ်, ဟ့ၣ်ဒုးဂ့ၤယခိၣ်ဆူၣ်, တလိၣ်ဟံးယခိၣ်ဆူၣ်ဘၣ်နီၤ. လီၤဃာ်ဒ်သိးတၢ်ပိာ်မုၣ်တဂၤန့ၣ်ဒုဒီး အဝဲဒုလိၣ်ဘၣ်လီၤကီၢ်ခိၣ်ဆူၣ်တူာ်လၢပှၤလဲၤပှ့ၤတဖျၢၣ်န့ၣ်သုနီၤ, တၢ်ပိာ်မုၣ်ဖိန့ၣ်လဲၤပှ့ၤတဖျၢၣ်န့ၣ်, ဒီးအဝဲဃ့ဝဲဒၣ်အခိၣ်ဆူၣ်တဖျၢၣ်န့ၣ်နီၤ, သနာ်က့တခီဒီး တၢ်ပိာ်မုၣ်ဖိလၢလဲၤပှ့ၤအခိၣ်ဆူၣ်တူာ်တဂၤန့ၣ်တခီဒီး လၢအတၢ်မံမီၢ်ဝဲန့ၣ်ဒု အဝဲကွၢ်လီၤဝဲဒၣ်လီၢ်ခံန့ၣ် ကွၢ်လီၤလီၤဒီး ဝ့ၢ်ထံၣ်ပသ့ၣ်ပှၤပိာ်မုၣ်တဂၤဒီး ဒ်သိးခိၣ်န့ၣ်ဒု ပှၤအုၣ်က့ၤအဘ့ၣ်သ့ၣ်မနုၤ ဝ့ၢ်သွံၣ်လီၤပှီၤယူၤန့ၣ်နီၤ. ဒီးတကးဒံးဘၣ်န့ၣ်ဒုဒီး အတၢ်န့ၣ်ဒု အတၢ်ကိးပသူပယီၤ ဟ့ၣ်ဒုးဂ့ၤယခိၣ်ဆူၣ်, ဟ့ၣ်ဒုးဂ့ၤယခိၣ်ဆူၣ်, ပှၢ်ဖဲလီၤဒုဒီး ဒ်သိးတၢ်ပိာ်မုၣ်န့ၣ် အဝဲမံလီၤဒုဒီး အဝဲဖုးဘၣ်သးလီၤဒု အဝဲပျံၤဝဲဒၣ်န့ၣ် ပျံၤလီၤဒုဒီး ဖုးဘၣ်လီၤအတၢ်နီၣ်ထီၣ်ညီလၢခိနီၤ. တုၤမ့ၢ်လၢအဝဲနီၣ်ထီၣ်သးလၢခိတဘျီဃီဘျီဒုဒီး တၢ်န့ၣ်ဒု ဆိကမိၣ်ဝဲဒၣ် ဒီးတၢ်မံမီၢ်တခါဒု လီၤပျံၤလီၤဖုးဒီးလံ, ဒီးတၢ်မံမီၢ်တခါဒု အဝဲဟဲဃ့က့ၤဒီးခိၣ်ဆူၣ်ဒီး ဒီးတၢ်အံၤဒု ယလဲၤပှ့ၤခိၣ်ဆူၣ်အသူးခါဒု မ့ၢ်ပှၤတဂၤန့ၣ်ဒု အဝဲအခိၣ်ဆူၣ်အသူၣ်လီသးလီက့ၤအခိၣ်သူအသိးနီၤ. ဒီးဖဲလီၤဒုဒီး အဝဲဆိကမိၣ်ထီၣ်ဝဲဃဲဒီး သနာ်က့ဒုဒီး တတဲအါတဲစှၤဘၣ်. ဘၣ်မနုၤအဃိလဲၣ် တၢ်အဝဲအိၣ်ဟံၣ်တဂၤဒီး အိၣ်ဝဲတဂၤယလီၤမးနီၤ. အဝဲငါအိၣ်ဟံၣ်လီၤ. အိၣ်ဝဲအအိၣ်ဝဲတဂၤယလီၤမးနီၤ. အသမူသကိးဒီးတအိၣ်ယဘၣ် မိၢ်ပၢ်ဒီးတအိၣ်ဖဲန့ၣ်ယဘၣ်အဃိန့ၣ်ဒု အိၣ်ဝဲတဂၤ ဃ့တၢ်မၤစၢၤလၢပှၤဂုၤပှၤဂၤအိၣ်ဒီး ဃ့ဝဲတဘၣ်ဃ့ဝဲတသ့ယဘၣ်နီၤ. ဒီးအတၢ်န့ၣ်ဒု တုၤမ့ၢ်လၢအဝဲနီၣ်လီၤဒီး ဆ့ၣ်နီၤကသါဝဲဒၣ် မွဲမွဲန့ၣ် ဆ့ၣ်နီၤကသါဝဲဒၣ်ဟၢဟၢန့ၣ်နီၤ. ဆ့ၣ်နီၤကသါဝဲဆၢကတီၢ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု လၢအကြဲးပိာ်န့ၣ်နီၤ. လၢအကြဲးပိာ်လီၤဒုဒီး ပှၤဟဲဝဲဒၣ်တဂၤနၤဧၢ, ပှၤဟဲတဂၤန့ၣ်ဒု ဒ်သိးအဝဲမံမီၢ်ဘၣ်ဝဲန့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ် အတၢ်ဟဲဒ်ယဒ့ဘိဃီလီၤ. ပှၤဝဲဒု ကွၢ်ဃီၤဝဲဒၣ်န့ၣ်, ကွၢ်ဃီၤလီၤဒုဝ့ၢ်, တၢ်အံၤဒု လၢမုၢ်ကမံမီၢ်တၢ်န့ၣ်ဒု မံမီၢ်တၢ်ပိာ်မုၣ်တဂၤအံၤလီၤဒီး ဟဲဃ့ခိၣ်ဆူၣ်န့ၣ်, ဒီးတကးဒံးဘၣ်န့ၣ်ဒုဒီး အဝဲဒုခိၣ်ဆူၣ်လၢအလိၤအဟဲဖျီၣ်ဝဲန့ၣ်ဒုဒီး ခိၣ်ဆူၣ်အတူးလၢအလဲၤပှ့ၤဝဲတခါန့ၣ်လီၤမ့ၢ်, ဒီးတၢ်တခါန့ၣ်ဒီး တၢ်အံၤဒုကဟဲမၤသံအါသု အဝဲပျံၤလီၤသးန့ၣ်, သနာ်က့အဝဲမံကၠီၣ်ထီၣ်မဲာ်လံ အဝဲနီၣ်သးကကနးနးလီၤနၤ. ဒီးဖဲလီၤဒုဒီး ဒ်သိးတဲပြဲၢ်န့ၣ်သုနီၤ, တၢ်အဝဲ ဒ်သိး ခိၣ်ဆူၣ်ကစၢ်တဂၤန့ၣ်ဒု အဝဲသံလီၤဒု ဒ်သိးအဝဲကဲထီၣ်တဲပြဲၢ်န့ၣ်, ဒီးအတၢ်န့ၣ်ဟဲဒ်ယဒ့ဘိဃီလီၤ အလီၢ်မံလီၤ, ဒ်ယဒ့ဘိဃီလီၤဒုဒီး ဖဲလီၤဒုဒီး ပှၤအဝဲပျံၤအါညါတနီၤတစၢၤညါန့ၣ်နီၤ, တနီၤတစၢၤသနာ်က့ အဝဲတကစံၣ်ဝဲဒီးစံၣ်ဝဲတဘၣ်ဘၣ်. ဒီးမ့ၢ်စံၣ်ဝဲဒီး ဘၣ်ယိၣ်ဝဲဒၣ်လၢ တၢ်ပိာ်မုၣ်တဂၤကယိဖ့ၣ်ထုးအီၤန့ၣ်, ပှၤအဝဲပျံၤတၢ်လၢာ်နီၤ, ပျံၤတၢ်လၢာ်တဘျီဒုဒီး ဖဲလီၤဒုဒီး အဝဲစံၣ်ဃီၤဝဲဒၣ်လၢအလီၢ် ဒ်သိးအလီၢ်မံအကပၤလၢအဝဲတကပၤန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢတဲပြဲၢ်တဒုန့ၣ်အီၤဒုဒီး တၢ်မုၢ်လၢအသံတဂၤန့ၣ်သုနီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် ဟဲဃီၤဝဲတုၤပှၤကဒ့ခီၣ်ထံးလီၤ အဝဲတဲဟ့ၣ်ဒုးဂ့ၤသးခိၣ်ဆူၣ်, ဟ့ၣ်ဒုးဂ့ၤသးခိၣ်ဆူၣ်, ပှၤဖဲလီၤဒုတၢ်မုၢ်ဒုပျံၤတၢ်တကဲအီၤဒုဒီး, ဒီးဖဲလီၤဒုတၢ်မုၢ်န့ၣ် ဒ်သိးအဝဲဖုးလၢဖုးန့ၣ် ဒ်သိးကိးပသူန့ၣ်သုနီၤ, ကဃ့ဝဲတၢ်မၤစၢၤန့ၣ် တဘျီဒုအဝဲကိးပသူမၤစၢၤသးက့, မၤစၢၤသးက့, တဘျီဒုဒီး ဖဲလီၤဒုဒီး အတၢ်န့ၣ်ဒု ဒ်သိးအဝဲ ကိးပသူဖုးယါလီၤဒုဒီး အဝဲကွၢ်က့ၤဒီးခိၣ်ဃၢၤလီၤဒု တထံၣ်ဒီးတၢ်နီတမံၤနီၤ. ပှၤကွၢ်အခိၣ်ဃၢၤထံၣ်တၢ်နီတမံၤလီၤဒု ပှၤဖဲလီၤဒုဒီး အဝဲကသါဟိထီၣ်က့ၤတက့ၢ်နၤ. ဘၣ်မနုၤအဃိလဲၣ် အဝဲပျံၤတၢ်တကဲတကီဒီး ကသါဟိထီၣ်က့ၤတက့ၢ်ဘျီဒီး ဖဲလီၤဒုဒီး အဝဲလူၤကွၢ်ခိၣ်ဃၢၤန့ၣ်, လူၤကွၢ်ခိၣ်ဃၢၤလီၤဒုဒီး အဝဲတထံၣ်ဝဲတၢ်မုၣ်တဂၤန့ၣ်လၢၤဘၣ်နီၤ. တထံၣ်ဝဲတၢ်မုၣ်တဂၤန့ၣ်လၢၤဘၣ် ပျဲၢ်တဘိန့ၣ်ဒုဒီး အဝဲကွၢ်ဝဲဒၣ်လၢအလီၢ်မံအကပၤန့ၣ်နၤဧၢ. ကွၢ်ဝဲဒၣ်လၢအလီၢ်မံကပၤန့ၣ်ဒုဒီး အဝဲထံၣ်မးဝဲဒၣ်လၢခိၣ်ဆူၣ်အတိၤတဖျၢၣ်န့ၣ်ဃဲလီၤနၤ. ထံၣ်ဝဲဒၣ်ခိၣ်ဆူၣ်အတိၤတဖျၢၣ်န့ၣ်ဘျီဒုဒီး ဖဲလီၤဒုဒီး အဝဲဆိကမိၣ်ဝဲဒၣ်အံၤအံၤ တၢ်အံၤဒုဒီး မုၢ်ကအုဒီး ခိၣ်ဆူၣ်အတိၤတဖျၢၣ်အိၣ်လၢပှၤခိၣ်လိၤဒီး အဃိန့ၣ်အသုတၢ်အံၤဒု လၢတၢ်ပိာ်မုၣ်တဂၤအခိၣ်ဆူၣ်အသုနီၤ, ဒီးယလဲၤဖျီၣ်ဘၣ်အဃိန့ၣ် ယခိၣ်တဖျၢၣ်ဒုလီၤထံၣ်လီၤထဲးလၢာ်လံအဃိန့ၣ်ဒုဒီး တၢ်ဂ့ၢ်ဝဲယါသု ပှၢ်ဖဲလီၤဒုဒီး အဝဲပျံၤတၢ်လၢာ်ကၠီနီၤ. ဒီးဖဲလီၤဒုဒီး အဝဲကိးဝဲဒၣ်အဖိသၣ်ခွါဖိန့ၣ် ကိးဝဲဒၣ်ဖိသၣ်ခွါဖိလီၤဒုဒီး ဖိသၣ်ခွါသနာ်က့ လၢဖးဖီမုၢ်တကွၢ်မုၢ်တဘျီဒုဒီး အဝဲကွၢ်လီၤဝဲဒၣ်ဖိသၣ်မုၣ်ကိးအဖိမနၤဧၢ, ကိးအဖိလီၤဒုဒီး အဝဲကိးဝဲဒၣ်ဟါလိၤ ဒီးဖဲလီၤဒုဒီး မ့မ့ၢ်လၢအဖိသၣ်မုၣ်တခီဒီး အတၢ်တဲအီၤန့ၣ်နီၤ အတၢ်တဲအီၤကၠီဧၢ, ဒီးယလဲၤပှ့ၤခိၣ်ဆူၣ်တိၤတဖျၢၣ်ဒုဒီး တၢ်အံၤဒုဘၣ်ဝဲဒၣ်လၢပှၤသံတဂၤ အခိၣ်ဆူၣ်တိၤအသု အဝဲဒုသံအဃိန့ၣ်ဒုဒီး အဝဲသူၣ်လီသးလီက့ၤဝဲဒၣ်အခိၣ်ဆူၣ်တဖျၢၣ်ယါသု တဲဝဲ. ဘၣ်မနုၤအဃိလဲၣ် ယမံဒီး ယမံမီၢ်ဘၣ်လံဒီး တဲတကးဒံးဘၣ်န့ၣ်ဒုဒီး တုၤမ့ၢ်လၢယမံနီၣ်ထီၣ်ဒုဒီး ယထံၣ်မးနီၢ်ကစၢ်နီၢ်ကီၢ်ဝဲဟဲဝဲဒၣ်လၢ ယမံအလီၢ်န့ၣ် တဲဝဲ ဟဲဝဲဒၣ်လီၤခိၣ်ဆူၣ်အတိၤတဖျၢၣ်အံၤလီၤနၤ. ဒီးဖဲလီၤဒုဒီး ဖိသၣ်ခွါတခီတၢ်တဲအီၤ ဒ်မ့ၢ်နလံၣ်အီၣ်တၢ်တခီဧါနီၤ, အသးတလံၣ်အီၣ်ဘၣ် တဲဝဲ နီၢ်ကီၢ်ကၢ်လီၤ တဲဝဲ. ဒီးဖဲလီၤဒုဒီး တဲဒၣ်နမ့ၢ်တနာ်ဘၣ်တခီဒု တဲနဟဲမၢ်နီၤ နဟဲကွၢ်ကွၢ်မၢ် တဲအခိၣ်ဆူၣ်တိၤတဖျၢၣ်ဒုဒီး အဝဲပာ်လီၤဝဲဒၣ်ဒ်ဖဲလီၢ်မံခိၣ်အံၤလီၤနီၤ. ဒီးဖဲလီၤဒုဒီး ဖိသၣ်ခွါတခီ တၢ်မုၢ်ဟါတၢ်က့ၤဖးဖီမုၢ်တကွၢ်မုၢ်လီၤဒုဒီး အဝဲဒု သံကွၢ်ဝဲဖိသၣ်မုၣ်န့ၣ် တဲဒၣ်ဖိသၣ်မုၣ် တဲဒၣ်ဒ့ဧၢ တဲဝဲ, မ့ၢ်ကဲန့ၣ်တခီဒုဒီး တဘၣ်တၢ်နီတမံၤမံၤဘၣ်မ့ၢ်ယါတဲ, ဘၣ်မနုၤအဃိလဲၣ် မ့ၢ်တဘၣ်တၢ်နီတမံၤမံၤဘၣ်တခီဒုဒီး သးကလဲၤခဲမုၢ်ဆ့ၣ်ယါနီၤ. ဒီးဖဲလီၤဒုဒီး အဖိသၣ်မုၣ်တခီဒုဒီး တၢ်တဲဝဲန့ၣ် ခဲအံၤဆၢကတီၢ်ဒုဒီး တဘၣ်နီတမံၤမံၤဘၣ်တဲဝဲ, သနာ်က့တခီဒု ခဲမုၢ်ဆ့ၣ်တခီဒုဒီး ပကလဲၤကဒါလၢစဲလၢပလဲၤပှ့ၤဒၣ်ခိၣ်ဆူၣ်တဖျၢၣ်န့ၣ်ယါနီၤ, ပကလဲၤသံကွၢ်စ့ၢ်ကီးတၢ်ဂ့ၢ်တၢ်ကျိၤတက့ၢ်ယါနီၤ. ကွၢ်ဖဲလီၤဒုဒီး အဝဲ အဖိသၣ်မုၣ်တဲဝံၤလီၤဒီး အဝဲတဲ တဲဒၣ်မ့ၢ်ယဲဂ့ၤလံ တဲမံမံမံဂ့ၤတဲဝဲ, ဒီးအဖိသၣ်မုၣ်သနာ်က့ဒီး တၢ်တပျၢ်န့ၣ်ဒု က့ၤမံက့ၤဝဲလီၤဒုဒီး တၢ်န့ၣ်ဒု မုၢ်ဝါန့ၢ်အီၤနီၤ, မုၢ်ဝါန့ၢ်အီၤဘျီဒုဒီး တၢ်န့ၣ်တဘၣ်လီၤဝဲဒၣ်နီတမံၤမံၤယံဘၣ်နၤဧၢ. ဒီးတၢ်န့ၣ်ဒုဒီး တုၤမ့ၢ်ဒီးလၢ မုၢ်ဝါထီၣ်ဂ့ၤဂ့ၤဘျီဒု ဖဲန့ၣ်ဆၢကတီၢ်လီၤဒုဒီး အဖိသၣ်ခွါသနာ်က့ဒုဒီး တၢ်ဟဲဝဲဒၣ်လၢအအိၣ်လံနီၤ. အတၢ်ဟဲကိးဒီးဝဲဒ့, ဝဲဖဲလီၤဒုဒီး အဝဲနၢ်ဟူဝဲဒၣ်တၢ်ပိာ်ခွါကလုၢ်လီၤဒုဒီး အဝဲတဲဒၣ်ကၠီဧၢတဲဝဲ, ဟဲထီၣ်လံအံၤတဲဝဲ, ဟဲထီၣ်ကွၢ်ထံၣ်ဒီးခိၣ်ဆူၣ်တဖျၢၣ်ဒုတဲ သးသူၣ်ပျံၤသးသးပျံၤလၢာ်လံတဲဝဲ, တကးဒံးဘၣ်န့ၣ်ဒီး ခိၣ်ဆူၣ်တဖျၢၣ်ဒု တမ့ၢ်ခိၣ်ဆူၣ်အယိအတီဘၣ်တဲ, ကဘၣ်မ့ၢ်ဝဲဒၣ် ခိၣ်ဆူၣ်ကစၢ်တဂၤန့ၣ်ဒုဒီး အဝဲဒုသူၣ်လီသးလီဝဲဒၣ်ခိၣ်ဆူၣ်နီၤ. အဃိန့ၣ်ဒုဒီးတဲ နဟဲဟဲထီၣ်ထံၣ်တဲဝဲ, ဒီးဖဲလီၤဒုဒီး အဖိသၣ်ခွါသနာ်က့န့ၣ် အတၢ်လဲၤထီၣ်က့ၤလီၤနၤ. တုၤမ့ၢ်အဖိသၣ်ခွါလဲၤထီၣ်လီၤဒုဒီး လဲၤထီၣ်တုၤဝဲဒၣ်လၢပှၤဟံၣ်ပူၤတဘျီဃီလီၤဒု ဖဲလီၤဒုဒီး အဝဲကွၢ်ဝဲဒၣ်ခိၣ်ဆူၣ်တူာ်န့ၣ် ကွၢ်ဝဲဒၣ်ခိၣ်ဆူၣ်တူာ်န့ၣ် ယၢ်ဟီ ယၢ်ဟီတဘျီဒု ဖဲလီၤအဝဲတဲဒၣ်အဖိသၣ်မုၣ်န့ၣ် တဲဒၣ်ဒီး မ့ၢ်ယဲန့ၣ်တခီဒုဒီး နဖျီၣ်မ့ၢ်တဘူၣ်လီၤဘၣ်တခီဒု ပကလဲၤသံကွၢ်စ့ၢ်ကီးလၢစဲကစၢ်ဟံၣ်ယါနီၤ, လၢစဲကစၢ်စဲယါတဲ, ပကလဲၤသံကွၢ်သံဒိးစ့ၢ်ကီးတၢ်ဂ့ၢ်တၢ်ကျိၤ မ့ၢ်အသ့ၣ်ညါဝဲဒၣ် မ့တမ့ၢ်ဘၣ်တခီဒုဒီးတဲ တၢ်လၢခိၣ်ဆူၣ်တဖျၢၣ်ဒီး ပကလဲၤလဲက့ၤလၢသီဒုဒီး မ့ၢ်ကအဲၣ်ဝဲဒၣ်တဲ. ဒီးဖဲလီၤဒုဒီး မ့မ့ၢ်လၢအဖိသၣ်မုၣ်တခီ တၢ်တဲဝဲန့ၣ် အၢ ဂ့ၤလံကၠီ မ့ၢ်ယဲန့ၣ်တခီဒုဒီး ပကလဲၤယါနီၤ. ဖဲလီၤဒုဒီး ဒီတဲတီခံဂၤန့ၣ်ဒု ပိာ်သးခံလီၤဒီးလဲၤဒီးဝဲဒၣ်န့ၣ် လဲၤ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 တုၤဒီးဝဲလၢပှၤစဲန့ၣ်သုနီၤ. တုၤဒီးလၢပှၤစဲတဘျီဃီလီၤဒီး ဖဲလီၤဒုဒီး စဲကစၢ်တခီဒုဒီး ဆိကမိၣ်ဝဲဒၣ်လၢပှၤဟဲပှ့ၤဒၣ်လၢသီလီၤနီၤ. သနာ်က့တခီဒီး မ့မ့ၢ်တၢ်ပိာ်မုၣ်လဲၤပှ့ၤခိၣ်ဆူၣ်တူာ်တဂၤဒု လဲၤဃီၤဝဲဒၣ်လၢစဲကစၢ်အိၣ်န့ၣ်နီၤ. လဲၤတဲဝဲဒၣ် ဖါတံၢ်ဧၢတဲဝဲ, အံၤဒီးသးအဲၣ်ဒိးသ့ၣ်ညါတၢ်တမံၤတဲဝဲ မ့ၢ်နတဲပၠးန့ၢ်သးကသ့ဧါနၤ. ဒီးမ့မ့ၢ်စဲကစၢ်တခီဒီး အဝဲတဲဝဲဒၣ်န့ၣ် တဲဒၣ်အါ တဲဒၣ် နကတဲပၠးန့ၢ်မနုၤလဲၣ်တဲဝဲ, တဲပၠးန့ၢ်သံကွၢ်န့ၣ်လီၤတဲဝဲ. ဒီးမ့မ့ၢ်လၢတၢ်ပိာ်မုၣ်တဂၤန့ၣ်တခီဒီး အဝဲဟံးထီၣ်ဝဲဒၣ်အခိၣ်တူာ်တဖျၢၣ်န့ၣ်, တဲဒၣ်ဖါတံၢ်ဧၢတဲဝဲ, အံၤဒုဒီးခိၣ်တူာ်တဖျၢၣ်ဒု လၢသးဟဲဟံးန့ၣ်ဒုဒီး နတိၢ်နီၣ်သးကဘၣ်လီၤတဲဝဲ. တကးဒံးဘၣ်န့ၣ်ဒု အခိၣ်တူာ်တဖျၢၣ်ဒု သးတလိၣ်ဘၣ်လီၤကီဘၣ် သးက့ၤလဲက့ၤကသ့ကန့ၢ်က့ဧါနီၤ. ပှၤဖဲလီၤဒီးစဲကစၢ်န့ၣ်ဒုဒီး တၢ်တဲဖိစဲကစၢ်ဒီး အသူၣ်တကုာ်သးတကုာ်ယလီၤ. ပှၤပှ့ၤဝံၤလီၤဒု လဲက့ၤတန့ၢ်ယဘၣ်နီၤ. ဒီးဖဲလီၤအဝဲတဲဝဲဒၣ် တၢ်ပိာ်မုၣ်ဂၤန့ၣ် တဲဒၣ်အါတဲဒၣ် ပှ့ၤလဲပှ့ၤလဲ နဆိကမိၣ်ဝဲဒၣ်လၢနကစၢ်စဲဧါ ကွၢ်ပှၤမဲာ်အိၣ်ဘျီဒုဒီးလၢအဝဲ အဖိသၣ်ခွါတဂၤဒီးမဲာ်ကျိၣ်ဟီညီကလီၤ. ဝ့ၢ်အဖိသၣ်ခွါဆိကမိၣ်လီၤ စဲကစၢ်ဂၤ ရ့ဒၣ်တသ့နီတကဲးကဲးလဲၣ်, စဲကစၢ်ဂၤတဲတၢ်ဒီး တကနၣ်နီၢ်သးနၢ်ကုထူၣ်နီတကဲးကဲးလဲၣ်နၤ. ဒီးအတၢ်န့ၣ်ဒုဒီး အဝဲဒုတတဲဆၢဝဲဒီးယဘၣ်. ဒီးဖဲလီၤဒုဒီး မ့မ့ၢ်လၢ တၢ်ပိာ်မုၣ်တဂၤန့ၣ်တခီဒီး အဝဲတဲဝဲဒၣ်စဲကစၢ်န့ၣ် တဲဒၣ်ဖါတံၢ်ဧၢတဲဝဲ, သးတလိၣ်ဘၣ်လီၤကီဘၣ်တမ့ၢ်ဘၣ်တဲဝဲ, သးလိၣ်ဘၣ်လီၤကီလီၤ. သနာ်က့တခီဒီး စးလၢသးက့ၤပှ့ၤဝံၤလီၤဒီး ကအိၣ်ဖဲခံသီသၢသီန့ၣ်, ဒီးသးပှ့ၤဝံၤဒီးသးဖျီၣ်ဘၣ်တဲ, သးတဘၣ်နီတမံၤမံၤဧါ. ဒီးတုၤမ့ၢ်လၢခံသီသၢသီလီၤဒီး သးဖျီၣ်လီၤဒီး မ့ၢ်သးခိၣ်ဆူၣ်လီၤထဲးယၤတကးဒံးဘၣ်န့ၣ်ဒုဒီး သးဟးလၢပှၤဆိပှၤကျါ သးလိၤတကျါ ဖိလူၢ်ကဲကိၢ်ထီၣ်ညါတဲဝဲ. အဃိန့ၣ်ဒုဒီး သးတလိၣ်ဘၣ်လီၤယဘၣ်, သးကဟဲက့ၤဟ့ၣ်ဒုဂ့ၤနၤ, သးကဟဲက့ၤအါဂ့ၤနၤမးတဲဝဲ. ပှၤဖဲလီၤဒီး စဲကစၢ်န့ၣ်သးပှ့ၤလီၤယလီၤနၤ. စဲကစၢ်သးပှ့ၤလီၤ စဲကစၢ်တဲအါတဲဒၣ်, တၢ်လၢတၢ်ပှ့ၤတၢ်ဆါမ့ၢ်နသ့ၣ်ညါလီၤမ့ၢ်ဧါတဲဝဲ. နပှ့ၤဝံၤလၢအဃိန့ၣ်ဒု နလဲက့ၤတန့ၢ်ဘၣ်. ဘၣ်မနုၤအဃိလဲၣ်န့ၣ် လီၤဃာ်လၢစဲကစၢ်တဂၤန့ၣ်ဒုဒီး အဝဲကသ့ၣ်ညါဘၣ်ဃးတၢ်ဂ့ၢ်တၢ်ကျိၤဝဲန့ၣ်ယလီၤနီၤ. ဒီးဖဲလီၤဒုဒီး မ့မ့ၢ်လၢ တၢ်ပိာ်မုၣ်ဂၤန့ၣ် အဖိသၣ်ခွါတခီဒီး အဝဲကွၢ်ဃီၤဝဲဒၣ်စဲကစၢ်န့ၣ် တဲဒၣ်ဖါတံၢ်ဧၢတဲဝဲ, အံၤဒုဒီး မ့ၢ်ယဲန့ၣ်တခီဒီး ခိၣ်ဆူၣ်တဖျၢၣ်ဒု က့ၤလဲက့ၤမ့ၢ်တန့ၢ်ဘၣ်တခီဒီး သးအဲၣ်ဒိးသံကွၢ်နၤတၢ်တမံၤတဲဝဲ. ဒီးမ့မ့ၢ်ဖါတံၢ်တဂၤန့ၣ်တခီ အဝဲတဲဝဲန့ၣ် အၢ နအဲၣ်ဒိးသံကွၢ်မနုၤလဲၣ် တဲသံကွၢ်န့ၣ်လီၤတဲဝဲ, တဘၣ်နီတမံၤမံၤဘၣ်နီၤ. ဒီးဖဲလီၤဒုဒီး အဝဲတဲဒၣ်န့ၣ် တဲဒၣ်အၢ မ့ၢ်ယဲန့ၣ်တခီဒီး သးကတဲနၤတၢ်တမံၤတဲဝဲ. ဘၣ်မနုၤအဃိလဲၣ်န့ၣ် ခိၣ်ဆူၣ်တဖျၢၣ်အံၤဒုတဲဝဲ, သးဖိသၣ်မုၣ်ဒီး အဝဲက့ၤကၠီလီၤဒီး အမံအမီၢ်ဝဲဒၣ်ဒီးတမုာ်ဘၣ်. ဒီးတကးဒံးဘၣ်န့ၣ်ဒုဒီး ခိၣ်ဆူၣ်ကစၢ်ဒီး အတၢ်ဟဲဝဲဒၣ်လၢအအိၣ်က့နီၤ. အဃိန့ၣ်ဒု နကသ့ၣ်ညါဝဲသ့တၢ်ဂ့ၢ်တၢ်ကျိၤဝဲအံၤဒု ပှၤဖဲလီၤဒုဒီး ဒ်သိးစဲကစၢ်န့ၣ် ပှၤထီၣ်ဒီးပှၤထီၣ်လံနၤဧၢ. ပှၤထီၣ်ပှံၢ်ထီၣ်တၢ်လံ. ဘၣ်မနုၤအဃိလဲၣ်န့ၣ် အဝဲသးပှံၢ်အီၤလီၤဒီး အဝဲတဲဒၣ်တၢ်ဒိးတဲတီခံဂၤ တဲဒၣ်သုခံဂၤန့ၣ်တဲ သုဟဲစိာ်ကါသးလၢသးစဲၣ်မးနီၤ, ဒီးသုဟဲတဲတရီတပါသးလၢသးစဲၣ်အဃိန့ၣ်တဲ သးကဘၣ်ကိးပှၤဘၣ်မူဘၣ်ဒါနၤတဲ, ဒီးသုသးမ့ၢ်တဘၣ်ကိးပှၤဘၣ်မူဘၣ်ဒါဘၣ်တခီဒီး ဟံးဒီးသုခိၣ်ဆူၣ်တဖျၢၣ်က့ၤကၠီဂ့ၤ. ပှၢ်ဖဲလီၤဒီး တၢ်ဒိးတဲတီခံဂၤန့ၣ် တခီဒီး အဝဲပျံၤတၢ်ယ့ၣ်နီၤ, ပျံၤတၢ်လီၤဒီး အဝဲဟံးထီၣ်ဝဲဒၣ်ခိၣ်ဆူၣ်လီၤဒီး အဝဲက့ၤဝဲဒၣ်န့ၣ် က့ၤဝဲဒၣ်တုၤလၢ အဝဲငါအိၣ်ဝဲဒၣ်လီၢ်န့ၣ်သု အခါန့ၣ်သုနီၤ, မ့မ့ၢ်တၢ်ပိာ်မုၣ်တခီဒီး တုၤမ့ၢ်ငါအိၣ်ဝဲဒၣ်ခါတုၤလီၤဒီး ဖဲလီၤအဝဲတဲဒၣ်ဖိသၣ်ခွါန့ၣ်, တဲဒၣ်ကၠီဧၢ တဲဝဲ ဒီးခိၣ်ဆူၣ်တဖျၢၣ်ဒီး ကဘၣ်လဲၤကၠိက့ၤလၢမ့ၣ်ပိၢ်လီၤဒီး ဘၣ်သ့ၣ်ဒီး ပှၤဟဲဟံးမ့ၣ်ပိၢ်သ့ၣ်တဖၣ်န့ၣ်ဒီး တၢ်ကမုာ်ဒဲသ့ၣ်တဖၣ်န့ၣ်မးနီၤ, ဒီးပှၤက့ၤကၠီန့ၣ်သုနီၤ, ပှၤက့ၤကၠီလူၤက့ၤဒၣ်ဝဲ, ဒီးဖဲလီၤဒီး မ့မ့ၢ်အဖိသၣ်ခွါတခီဒီး အဝဲဒီး မ့ၢ်လီၤတံၢ်ယၤတလီၤတံၢ်ယၤန့ၣ်ဒီး အဝဲအဲၣ်ဒိးသ့ၣ်ညါဝဲတၢ်ဂ့ၢ်လီၤတံၢ်လီၤနၤ. ဘၣ်သးသ့ၣ်ညါဝဲတၢ်ဂ့ၢ်လီၤတံၢ်အဃိန့ၣ်ဒီး တကးဘၣ်န့ၣ် လၢတၢ်မံမီၢ်န့ၣ်ဒီး အဲၣ်ဒိးသံကွၢ်အံၤတၢ်ဒ်နီၤ. ဒီးဖဲလီၤဒီး အဝဲတဲဝဲဒၣ်ဖိသၣ်မုၣ်န့ၣ်, တဲဒၣ်ဒ့ဧၢ တဲဝဲ, တလိၣ်တၢၤဘၣ်, ဘၣ်မနုၤအဃိလဲၣ် ပပှ့ၤဂၤဒီးပှ့ၤဒိၣ်ပှ့ၤထီယ့ၣ်လီၤ. ဒီးတကးဒံးဘၣ်န့ၣ်ဒုးတဲ, မ့ၢ်တၢၤဂ့ၤဒီးဆူကလီလီလီၤ တလိၣ်တၢၤဘၣ်တဲဝဲ. ဒီးတၢ်တဟါအံၤဒုးဒီး နပာ်ဖဲနဟံၣ်မ့ၢ်တဘူၣ်ဘၣ်တခီဒီး သးက့ၤကၠီပာ်လၢသးဟံၣ်ယၤနီၤ. ဒီးဖဲလီၤအဖိသၣ်မုၣ်သနာ်က့အတၢ်ဟ့ၣ်ဒုးလီၤယ့ၣ်လီၤ. ဒီးတုၤမ့ၢ်လၢအတၢ်ဟ့ၣ်ဒုးအီၤဘျီဒီး အဝဲက့ၤကၠီဝဲဒၣ်လၢအဟံၣ်န့ၣ် က့ၤကၠီဝဲဒၣ်လၢအဟံၣ်လီၤဒီး က့ၤဖျီၣ်ဝဲန့ၣ်သုနီၤ. ဘၣ်မနုၤအဃိလဲၣ် အဲၣ်ဒိးသ့ၣ်ညါဝဲဒၣ်တၢ်ဂ့ၢ်လီၤတံၢ်တၢ်ဂ့ၢ်နီၢ်ကီၢ်မ့တမ့ၢ်န့ၣ်, တဘျီဒုးဒီး ဖဲလီၤဒုးဒီး အဝဲဖျီၣ်ထီၣ်ဝဲဃဲက့ၤလီၤတၢ်တဟါန့ၣ်, ဖျီၣ်လီၤဒုးဒီး အဝဲမံဝဲဒၣ်န့ၣ်နီၤ. သနာ်က့တခီဒုးဒီး အဝဲမံဝဲဒၣ်န့ၣ် ဖျီၣ်ဃာ်ဝဲဒၣ်လီၤခိၣ်ဆူၣ်အတူးတဖျၢၣ်န့ၣ်, ဒီးတနၤကျၢၤန့ၣ်ဒုး အဝဲတမံမီၢ်ဝဲဒၣ်နီတမံၤမံၤဘၣ်. ဒီးကမံမီၢ်ဝဲတၢ်ပိာ်မုၣ်တဂၤန့ၣ်ဒုး ကဟဲလိၣ်ဖျါသးဆဲးဖျါသး ဟဲတဲအီၤတၢ်သ့ၣ်မနုၤဒုး အဝဲတနၢ်ဟူဝဲဒၣ်နီတမံၤမံၤဘၣ်အဃိလီၤဒုးဒီး ဖဲလီၤဒုးဒီး တၢ်ပိာ်ခွါန့ၣ်ဒုးဒီး အဝဲဆိကမိၣ် မ့ၢ်ဒၣ်ဒုး ဖိသၣ်မုၣ်အမ့ၢ်အကးဂီၤ မ့ၢ်အလံၣ်အီၣ်ဒၣ် မ့ၢ်အနီၢ်ကီၢ်ဒံးယတဘၣ်လံ. ဒီးဖဲလီၤဒုးဒီး အဝဲဒုးဆိကမိၣ်ဝဲတဘၣ်ဘၣ်လီၤဒုးဒီး အဝဲတုၤမ့ၢ်လၢအိၣ်ဒီးမုၢ်ဝါလီၤလီၤဒုး အဝဲဒုးစဲးထီၣ်ဝဲဒၣ်ဖိသၣ်မုၣ်ဖိန့ၣ်လံနီၤ. စဲးဝဲဒၣ်ဖိသၣ်မုၣ်ဖိတဘျီဒုး ဖဲလီၤဒုးဒီး အဝဲဖိသၣ်မုၣ်န့ၣ်ဖီၣ်ဖိလီၤ. ဖီၣ်ဖိတဘျီဒုး အဝဲတဲဝဲဒၣ်န့ၣ် တဲဒၣ်အကၠီဧၢ တဲဝဲ, ဒီးနက့ၤကၠီဒုး နမံမီၢ်တၢ်တမံၤမံၤယဲဧါနီၤ. ဒီးဖဲလီၤဒုးဒီး ဖိသၣ်ခွါသနာ်က့တၢ်တဲဝဲအီၤန့ၣ် ဒ့တဲဝဲ, ဒီးနတဲလၢတၢ်လီၤတၢ်ဒ့ဒုး ဘၣ်ကစၢ်ဟဲက့ၤဟံးက့ၤဒံးဒုးဘၣ်ဒုးတဲ, ဒီးသနာ်က့တခီဒုးဒီး သးဖျီၣ်ဒီးတနၤကျၢၤညါ သးတမံမီၢ်တၢ်နီတမံၤမံၤမးလံတဲဝဲ. အဃိန့ၣ်တခီဒုးတဲဝဲ မ့ၢ်အနီၢ်ကီၢ်တနီၢ်ကီၢ်ဒုး သးအဲၣ်ဒိးသ့ၣ်ညါဝဲတၢ်လီၤတံၢ်နီၢ်ကီၢ်ကဲလီၤ. သးမ့ၢ်ထံၣ်ဝဲဒၣ်တၢ်ပိာ်မုၣ်အန့ၣ် အနီၢ်ကစၢ်ဒုးဒီး သးအဲၣ်ဒိးသံကွၢ်အီၤ မ့ၢ်နခိၣ်ဆူၣ်န့ၣ် ပှၤလဲၤဟံးဒၣ်ဒ်လဲၣ်ဒ်လဲၣ်န့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢအဖိသၣ်မုၣ်တခီ တၢ်ပိာ်ခွါန့ၣ် အဖိသၣ်မုၣ်န့ၣ်သု အဖိသၣ်မုၣ်န့ၣ်ဒုး အတၢ်တဲအီၤ မ့ၢ်ယဲန့ၣ်ဒုး ကၠီဧၢတဲ, ယကလဲၤဃီၤဟးလၢနဒၢးခါခါအံၤလီၤတဲဝဲ. အိၣ်ခိးသးနီၤတဲဝဲ, ဘၣ်မနုၤအဃိလဲၣ် ပအဲၣ်ဒိးဆါကွၢ်တၢ်တမံၤဧါနီၤ. ဒီးဖဲလီၤဒုးဒီး အဝဲတဲလိာ်သးဝံၤလီၤဒုးဒီး ဖဲလီၤဒုး မ့မ့ၢ်လၢအဖိသၣ်ခွါတခီဒီး အဝဲတဲဝဲဒၣ်န့ၣ် တဲဒၣ်မ့ၢ်ယဲန့ၣ်တခီဒီးအဂ့ၤလံနီၤ. ဘၣ်မနုၤအဃိလဲၣ် နမ့ၢ်အဲၣ်ဒိးဆါကွၢ်ယၤဒုး နဆါကွၢ်န့ၣ်လီၤတဲဝဲ, တကးဒံးဘၣ်န့ၣ်ဒုးဒီး နမ့ၢ်အဲၣ်ဒိးလၢ ဒ်သိးနကသ့ၣ်ညါတၢ်လီၤတံၢ်လီၤဆဲးန့ၣ်သုနီၤ, ဒီးပကဘၣ်မၤကွၢ်ယၤ. တဘျီဒီးအဖိသၣ်မုၣ် တၢ်မုၢ်ဝါထီၣ်ယလံ တုၤမ့ၢ်လၢအမုၢ်ဝါထီၣ်တဘျီဒီး အဖိသၣ်မုၣ်န့ၣ် လဲၤဃီၤတုၤဒီးဝဲဒၣ်လၢအဟံၣ်န့ၣ်, လဲၤဃီၤတုၤဒီးလၢအဟံၣ်တဘျီဃီလီၤဒုး ဖဲလီၤဒုးဒီး အဝဲဒုး ဟံးထီၣ်ဝဲဒၣ်ခိၣ်ဆူၣ်သူတဖျၢၣ်န့ၣ်လၢအခိၣ်လိၤန့ၣ်, ဟံးထီၣ်ဝဲဝံၤတဘျီဒုးဒီး ဖဲလီၤဒုးဒီး အဝဲတဲဒၣ်ဖိသၣ်မုၣ်န့ၣ်နီၤ, တဲဒၣ်အံၤဖိသၣ်မုၣ်ဧၢတဲဝဲ, ဒ့မုၣ်ဧၢ ဖျီၣ်ထီၣ်လီၤခိၣ်ဖျီၣ်တဖျၢၣ်ဒုးတဲဝဲ, နက့ၤဆ့ၣ်နီၤလၢတၢ်လီၢ်ဆ့ၣ်နီၤန့ၣ်. ဒီးဖဲလီၤဒုးဒီးအဝဲဒုး တသ့ၣ်ညါတသ့ခိးလီၤဒုးဒီး အဝဲဒုးဖျီၣ်ထီၣ်ဒီးဝဲလံနီၤ. တုၤမ့ၢ်လၢဖျီၣ်ထီၣ်ဝဲဝံၤတဘျီဒီး ပှၤဖဲလီၤဒုးဒီး တတၢခါဒီးအတဘၣ်နီတမံၤမံၤဘၣ် ဖျီၣ်ဝဲတတၢခါ. တုၤမ့ၢ်လၢဖျီၣ်ထီၣ်ဝဲဒၣ်တၢ်န့ၣ်ကအိၣ်တကၠိၢ်ဖိယလီၤနီၤ. တုၤမ့ၢ်လၢကအိၣ်တကၠိၢ်ဖိတဘျီဃီလီၤဒုး ပှၤတဲဒၣ်ပိၢ်န့ၣ်ဒုးဒီး ဒ်သိးတၢ်ပိာ်မုၣ်ဂၤန့ၣ်ဒုး အဝဲဟဲနုာ်လီၤဝဲဒၣ်လၢပှၤတဲတီမုၣ်အကိာ်ပူၤလံနီၤ. ဟဲနုာ်လီၤလီၤဒုးဒီး ဖဲလီၤဒုးဒီး တၢ်ပိာ်မုၣ် တၢ်ပိာ်ခွါန့ၣ် အဖိသၣ်မုၣ်အတၢ်တဲတီမုၣ်ဒုး ဒ်သိး ကဲထီၣ်ဝဲဒၣ်ဝံတၢ်နါန့ၣ်နီၤ. ပှၤကျံးထီၣ်ဝဲဒၣ်မဲာ်သၣ်ချံန့ၣ် ဖျါဝါကျ့ကနၤ. ဒီးဆဲးဝံၤထီၣ်ပျဲဝဲဒၣ်ထးခိၣ်န့ၣ် တၢ်တၢ်နါလီၤဒုးအီၤ တဲပြဲၢ်မုၢ်ဂၤန့ၣ်လီၤဒုးအီၤန့ၣ်, ဒီးဖဲလီၤဒုးဒီး အဝဲဖိသၣ်ခွါကွၢ်ယၤ ဖုးဘၣ်သးယလီၤတတၢခါဒီး ဖုးဘၣ်သးသနာ်က့တခီဒုးဒီး အဝဲဆိကမိၣ်အံၤဒုး ယအဲၣ်ဒိးသ့ၣ်ညါတၢ်လီၤတံၢ်လီၤဆဲးအဃိန့ၣ်ဒုးဒီး ယကသံကွၢ်ဝဲလီၤ. ခါခါဒီး ဘၣ်သ့ၣ်ဒီး တၢ်နါမုၣ်ဂၤန့ၣ်ဒုး အဝဲကဟဲလီၤဒုးဝဲဒၣ် ကဟဲနုာ်ပူဝဲဒၣ်လၢယဖိသၣ်မုၣ်မးနီၤ အဝဲဆိကမိၣ်ထီၣ်ဝဲ, ဒီးတၢ်န့ၣ်ဒုးအိၣ်ဒီးဝဲဒၣ်တရ့ဖိလီၤဒီး ပှၤတၢ်မုၣ်ဂၤန့ၣ်ဒုး ကွၢ်ဝဲဒၣ်တၢ်ပိာ်ခွါတဂၤန့ၣ် ဟ့ၣ်တနၤနီၤ, အနီၢ်ကီၢ်ဒုးဒီးတၢ် တမ့ၢ်တၢ်ပိာ်မုၣ်လၢတၢ်ပိာ်ခွါန့ၣ် အတၢ်အဲၣ်တီအဲ ကဲဒၣ်တဲပြဲၢ်မုၣ်ဂၤန့ၣ် နုာ်အီၤလၢပှၤကိးဝဲ, ဒီးဖဲလီၤဒုးဒီး မ့မ့ၢ်အတၢ်ပိာ်ခွါတခီဒီး အဝဲဒုးတပျံၤယဘၣ်, တပျံၤဘျီဒုးဒီး အဝဲကွၢ်လီၤဝဲဒၣ်တၢ်ပိာ်မုၣ်န့ၣ် ကိးဝဲဒၣ်ဒ့တဲဝဲ, ပှၤဖဲလီၤဒုးဒီး အတၢ်တဲဝဲန့ၣ် နလိၣ်ကိးယၤလၢလၢဒ့ဒ့နီၢ်နီၢ်တဂ့ၤတဲဝဲ, သုအံၤသုသုဟံးယခိၣ်ဆူၣ်လီၤဒုးန့ၣ် သုတဟ့ၣ်ဒုးဂ့ၤယကစၢ်ဘၣ်တဲ, သုဟးဖျီၣ်လၢသုလိၤတဲဝဲ, ယတဲသုဟ့ၣ်ဒုးဂ့ၤသုခိၣ်ဆူၣ်နီၤ, ပှၤဖဲလီၤဒုးဒီး တၢ်ပိာ်မုၣ်န့ၣ် တဲအလၢအကစၢ်ကလုၢ်ကျါကျါန့ၣ်, ဒီးဖဲလီၤဒုးဒီး မ့မ့ၢ်တၢ်ပိာ်ခွါတဂၤန့ၣ်တခီဒီး အဝဲတဲဝဲဒၣ်န့ၣ် အါတဲဒၣ်မ့ၢ်ယဲန့ၣ်ဒုး နမတဂၤလဲၣ်တဲဝဲ အဝဲသံကွၢ်ဝဲဒၣ်, ဒီးဖဲလီၤဒုး အဝဲတဲဒၣ်ယၤန့ၣ်မတဂၤလဲၣ်န့ၣ် တလိၣ်သံကွၢ်ဘၣ်တဲဝဲ, ယၤန့ၣ်ခိၣ်ဆူၣ်ကစၢ်လီၤတဲဝဲ, အဃိန့ၣ်ဟ့ၣ်ဒုးဂ့ၤ သးခိၣ်ဆူၣ်တဲဝဲ, သးခိၣ်ဆူၣ်န့ၣ် သုတဘၣ်ဟးတၢၤလံလၢန့ၣ်တဂ့ၤတဲဝဲ, သးခိၣ်ဆူၣ်န့ၣ် သးအဲၣ်အီၤဒိၣ်လၢကတၢၢ်လီၤ. ပှၤဖဲလီၤဒုးဒီး တၢ်ပိာ်ခွါန့ၣ်နၢ်ဟူလီၤဒီး တၢ်ပိာ်ခွါဖုးဘၣ်သးယလီၤနၤဧၢ, သနာ်က့တခီဒီး တၢ်ပိာ်ခွါန့ၣ်စဲးသံကွၢ်ယလီၤ, တၢ်ခွါတဲအီၤ မ့ၢ်ကဲန့ၣ်တခီဒီး နမ့မ့ၢ်ခိၣ်ဆူၣ်ကစၢ်အဃိန့ၣ်ဒုးဒီး နတဲပၠးနဲၣ်ယၤလၢနဂ့ၢ်နကျိၤကသ့ဧါနီၤ, တကးဒံးဘၣ်န့ၣ်ဒုးဒီး ခီဖျိလၢ နခိၣ်ဆူၣ်ဒီးနသူၣ်လီနသးလီက့ၤအီၤထဲထဲညါအဃိန့ၣ်ဒုးဒီး မ့ၢ်ပှၤမၤနၤဒ်လဲၣ်နီၤ, မ့တမ့ၢ်ဘၣ်တခီဒုးဒီး ပှၤဟံးန့ၢ်ဆူၣ်နခိၣ်ဆူၣ်တခီဧါနီၤ. ဖဲလီၤဒုးဒီး အဝဲဒုး အိၣ်ဝဲဒၣ်တရ့ဖိန့ၣ်နီၤ, အိၣ်ဝဲဒၣ်တရ့ဖိတဘျီဒီး အဝဲတဲဝဲဒၣ် တၢ်ဒီးတၢ်အဲၣ်တီပိာ်ခွါတဂၤန့ၣ်နီၤ, တဲဒၣ်တဲဝဲ, သးကတဲပၠးန့ၢ်နၤတဲ, နမ့ၢ်ဘၣ်သးသ့ၣ်ညါတခီဒုးန့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢတၢ်ပိာ်ခွါဖိသၣ်မုၣ်တခီ တၢ်ပှၤ ဒ်သိးပှၤနုာ်လၢကိးပူၤဝဲ, ပှၤနုာ်လၢကိးပူၤလီၤဒုးဒီး အဝဲဒုးသ့ၣ်ညါတဲတခါလီၤ, အနီၢ်သးတနီၢ်သးယဲၢ်ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး တၢ်န့ၣ်ဒုး တၢ်ပိာ်ခွါန့ၣ်ဒုး အဝဲသံကွၢ်ဝဲယဲၢ်လီၤ. အဝဲသံကွၢ်လီၤဒုး အဝဲတဲ မ့ၢ်ကဲန့ၣ်တခီဒုးဒီး နခိၣ်ဆူၣ်လၢနသူၣ်လီနသးလီတဖျၢၣ်ဒုးဒီးတဲ, နတဲပၠးနဲၣ်ဝဲသးတထံၣ်တဝဲ, တကးဒံးဘၣ်န့ၣ်ဒုးဒီး တုၤမ့ၢ်လၢနတဲပၠးနဲၣ်ယၤမ့ၢ်ဝံၤလီၤဒုးဒီး ယကဟးဃုယကမၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဒ်ဟးမၤသံပှၤကညီလၢအဝဲ ဟံးန့ၢ်ဆူၣ်နခိၣ်ဆူၣ်တဂၤန့ၣ်တဲဝဲ. ဒီးတကးဒံးဘၣ်န့ၣ်ဒုးဒီး ယကနဲၣ်က့ၤနပူၤန့ၣ် ကျဲလၢအဂ့ၤအဝါ နကလဲၤဂ့ၤဘၣ်ဒၣ်ဝဲဘျ့ဘျ့စီစီတၢ်တဲအီၤ. ပှၤဖဲလီၤဒုးဒီး တၢ်ပိာ်မုၣ်တဂၤန့ၣ်တခီဒုး အဝဲဒုးကနၣ်ဝဲဒီးဘၣ်နၤယဲၢ်ဘၣ် တၢ်တဲအဖိန့ၣ် တဲပြဲၢ်မုၣ်တဂၤန့ၣ်. တဘျီဒုး အဝဲတဲဝဲဒၣ်တၢ်ပိာ်ခွါန့ၣ် တဲဒၣ်တဲဝဲ ခွါဧၢ သးကတဲနၤတဲဝဲ ပှၤကွဲမုာ်ကဆၢက့လီၤနၤ. ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်တဲ သးခိၣ်ဆူၣ်ဒုး သးအဲၣ်အီၤဒိၣ်ကတၢၢ်လီၤတဲဝဲ တကးဒံးဘၣ်န့ၣ်ဒုးဒီး သးကဟုကယာ်အီၤဂ့ၤမး သးခိၣ်ဆူၣ်အံၤ. ဒီးဖဲန့ၣ်အဆၢကတီၢ်လီၤဒုးဒီး ခီဖျိလၢပှၤလိၣ်ဘၣ်ပှၤခိၣ်ဆူၣ် ပှၤဟးဆါပှၤခိၣ်ဆူၣ် ပှၤဆါန့ၢ်အဃိန့ၣ်ဒုးဒီး သးခိၣ်ဆူၣ်ဒုးသးတဆါအီၤဘၣ်. သးကွၢ်ဂ့ၤ သးကွၢ်လီၤအဲၣ်အဃိန့ၣ် သးမ့ၢ်ဆါဒုးန့ၢ်ဝဲဒၣ်ဒီဒူၣ်ဒီပျၢၤယၤတဲဝဲ. သနာ်က့တခီဒုးဒီး သးတလိၣ်ဘၣ်ကျိၣ်စ့ဘၣ်, သးလိၣ်ဘၣ်သးခိၣ်ဆူၣ်လီၤတဲဝဲ. သးခိၣ်ဆူၣ်ဒုးဒီး အဝဲဒုးအတၢ်ဘိအိၣ်လီၤမးနီၤ. ဒီးဖဲလီၤဒုးဒီး အဝဲတဲတဲလီၤဒီး အဝဲတဲဒၣ်သးခိၣ်ဆူၣ်ဒုးဒီး ပှၤအိၣ်ဝဲဒၣ်ခံဂၤတဲဝဲ, ပှၤခံဂၤန့ၣ်တခီဒုးဒီး အဝဲဒုး လိၣ်ဘၣ်သးလီဝဲဒၣ်ကျိၣ်ဖိစ့ဖိန့ၣ်, လိၣ်ဘၣ်သးလီဝဲဒၣ်ကျိၣ်ဖိစ့ဖိအဃိန့ၣ်ဒုးဒီး အဝဲထံၣ်ဝဲဒၣ်သးခိၣ်ဆူၣ်တဘျီဒုးဒီး အဝဲဒုး ဒ်သိးအတၢ်ဖီၣ်တံၢ်ဂၤသးန့ၣ်သုနီၤ, အတၢ်ဖီၣ်တံၢ်ဂၤသးလီၤဒုးဒီး အဝဲဒုး အတတ့ၢ်သးခိၣ်ဆူၣ်ဘၣ်တဲ, တတ့ၢ်သးခိၣ်ဆူၣ်ဘၣ်တကးဒံးမနုၤဒုးဒီး အဝဲဒုးကုၢ်ဃုာ်လီၤသးခိၣ်ဘ့ၣ်လၢကၠီတဲ. လၢခံတဘျီဒုးဒီး အဝဲမၤသံလီၤသးနီၤ, ပှၤဖဲလီၤဒုးဒီး မ့မ့ၢ်တၢ်ပိာ်ခွါတဂၤန့ၣ်ဒုး အဝဲတဲဝဲဒၣ်တၢ်ပိာ်မုၣ်တဂၤန့ၣ်နီၤ, တၢ်ပိာ်မုၣ်လၢအဝဲလိၣ်ဘၣ်က့ၤဝဲဒၣ် ဒ်သိးခိၣ်ဆူၣ်ကစၢ်န့ၣ်, အဝဲတဲတဲဝဲ, မ့ၢ်ယဲန့ၣ်တခီဒုးဒီးတဲဝဲ သးကဟးဃုဝဲဒၣ်ပှၤလၢ ကုၢ်ဝဲဒၣ်နခိၣ်ဘ့ၣ်ခံဂၤန့ၣ်, မ့ၢ်အအိၣ်ထံးခံဘီမုၢ်ဖဲလဲၣ်တဲဝဲ, မ့ၢ်နတဲပၠးန့ၢ်သးကသ့ဧါနၤ. ဒီးဖဲလီၤဒုးဒီး အဝဲတဲဝဲဝံၤလီၤဒုးဒီး ဖဲလီၤဒုးဒီး မ့မ့ၢ်တၢ်ပိာ်မုၣ်တဂၤန့ၣ်တခီဒီး အဝဲတဲဝဲန့ၣ်, တဲဝဲ သးတဲပၠးန့ၢ်နၤသ့လီၤတဲဝဲ. သနာ်က့တခီဒုးဒ်နအၢၣ်လီၤသးအသိးန့ၣ်နီၤ တဲဝဲ, ဒီးသးတဲပၠးနဲၣ်နၤဝံၤလီၤဒုးဒီး နကဘၣ်မၢဝဲဘၣ်မူဘၣ်ဒါလဲၤဖီၣ်အီၤ တဲဝဲတကးဒံးဘၣ်န့ၣ်ဒုးဒီး, သးသနာ်က့သးကၠိၣ်န့ၣ်ဒုးဒီး, အဝဲသ့ၣ်ခူၣ်လီၤဝဲဒၣ်ဒုး တဘၢဂ့ၤဂ့ၤဘၣ် တဲဝဲ, ဒီးတၢ်ခူၣ်လီၤဝဲသးဖဲတၢ်လီၢ်ဝဲန့ၣ်ဝဲန့ၣ်လီၤ. အဝဲတဲပၠးနဲၣ်ဝဲဒၣ်တၢ်ပိာ်ခွါတဂၤန့ၣ်, ဒီးတကးဒံးဘၣ်န့ၣ်ဒုး နဲၣ်က့ၤန့ၢ်သးပူၤသးကျဲလီၤ တဲဝဲ, သးကလဲၤဘၣ်က့ၤဒၣ်ဝဲလၢအဂ့ၤအဝါ. ဒီးဖဲလီၤဒုးဒီး မ့မ့ၢ်တၢ်ပိာ်ခွါတဂၤန့ၣ်တခီဒီး အဝဲတၢ်တဲအီၤ အၢ ဂ့ၤလံ, သးကမၤန့ၢ်နၤဒၣ်ဝဲ တဲဝဲ. ဒီးတုၤမ့ၢ်လၢအဝဲအၢၣ်လီၤဝဲဒၣ်တၢ်ပိာ်မုၣ်တဲပြဲၢ်မုၣ်န့ၣ်ဝံၤတဘျီဒီး တၢ်ပိာ်မုၣ်တဲပြဲၢ်မုၣ်န့ၣ်ဒုး အဝဲတဲပၠးနဲၣ်ဝဲလီၤ. တဲဒၣ်တၢ်ပိာ်ခွါန့ၣ်ဒုး အိၣ်ဝဲတဝီဖဲဖဲန့ၣ်ဖဲဖဲန့ၣ်တဲဝဲ, ဒီးတၢ်မၤသံသးခူၣ်လီၤက့ၤသးဖဲဖဲန့ၣ်ဖဲန့ၣ်လီၤ. အဝဲတဲပၠးနဲၣ်ဝဲဒၣ်လၢာ်ကၠီဝံၤလီၤဒုးဒီး ဖဲလီၤဒုးဒီး အဝဲတဲဝဲဒၣ်တၢ်ပိာ်ခွါန့ၣ်နီၤ, အံၤဒုးတဲဝဲဒၣ် သးဟဲတဲပၠးနဲၣ်နၤဝံၤလၢာ်လံ တဲဝဲ, တကးဒံးဘၣ်န့ၣ်ဒုးဒီး သးခိၣ်ဆူၣ်လၢလၢ နဖိသၣ်မုၣ်ဟံးတဖျၢၣ်ဒုးဒီး နမ့ၢ်လဲၤခူၣ်လီၤက့ၤသးလီၤဒုး လဲၤခူၣ်လီၤဃုာ်လီၤသးခိၣ်ဆူၣ်တဖျၢၣ်အံၤ တဲဝဲ. တဘျီဒီးတၢ်ပိာ်ခွါတဂၤန့ၣ် တၢ်တဲအီၤ အၢ ဂ့ၤလံ, ဒီးနခိၣ်ဆူၣ်တဖျၢၣ်ဒုးဒီး သးကလဲၤခူၣ်လီၤဃုာ်မးနီၤ, ဒီးသးဖိသၣ်မုၣ်သနာ်က့ဒုးဒီး တလိၣ်ဘၣ်လီၤကီလီၤယဘၣ်. ဒီးဖဲလီၤဒုးဒီး အဝဲတဲအၢ တဲဝဲဒၣ်, မ့ၢ်ကဲန့ၣ်တခီဒုးဒီး သးကထွဲအီၤက့ၤလၢနဖိသၣ်မုၣ်အလိၤယလီၤနီၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲတဲအတၢ်ပိာ်ခွါတဂၤန့ၣ်ဝံၤတဘျီဃီလီၤဒုးဒီး ပှၤ တၢ်အဝဲထွဲထီၣ်ဝဲဒၣ်လၢပှၤဖိသၣ်မုၣ်လိၤ, တုၤမ့ၢ်လၢအဝဲထွဲလီၤဒုးဒီး ဖဲလီၤဖိသၣ်မုၣ်န့ၣ် သနာ်က့ လီၤဃံၤလီၤဒုးဒီး ဒ်သိးသးပ့ၤနီၣ်သးတကၠိၢ်ဖိယလီၤ. သးပ့ၤနီၣ်သးတကၠိၢ်ဖိလီၤဒုး ဖဲလီၤဒုး အဖိသၣ်ခွါဒုး မၤတဘၣ်ဒီးမၤတဘၣ် ဒဲဝ့ၤဒဲဝီၤဝဲပှၤမဲာ်န့ၣ်နီၤ. ဒဲဝ့ၤဒဲဝီၤပှၤမဲာ်လီၤဒုးဒီး ဖဲလီၤဒုး အဖိသၣ်မုၣ်န့ၣ် နီၣ်ထီၣ်သးယ့ၢ်လံနီၤ. အဖိသၣ်မုၣ်နီၣ်ထီၣ်သးတဘျီဃီလီၤဒုး ဖဲလီၤဒုးဒီး အဝဲတဲဒၣ်ဖိသၣ်မုၣ်န့ၣ် တဲဒၣ်ဒ့ဧၢ တဲဝဲ, ဒီးနသးပ့ၤနီၣ်သးဧါ တဲဝဲ. ဒီးဖဲလီၤဒုးဒီး အဖိသၣ်မုၣ်တခီဒီး အဝဲတၢ်သံကွၢ်န့ၣ် အါတဲဒၣ်, ဒီးသးစုတကျါအံၤ လီၤကၢ်ခီၣ်လီၤကၢ်ရၤလဲၣ် တဲဝဲ, သးဘၣ်မနုၤလဲၣ်နီၤ. ဒီးဖဲလီၤအဖိသၣ်ခွါသနာ်က့အတၢ်တဲအီၤန့ၣ် အတၢ်တဲအီၤ, တၢ်ပိာ်မုၣ်ခိၣ်ဆူၣ်ကစၢ်တဂၤန့ၣ်ဒုးဒီးတဲ အတၢ်ဟဲတဲပၠးန့ၢ်သးဝံၤလံ တဲဝဲ. ဘၣ်မနုၤအဃိလဲၣ်န့ၣ် ခိၣ်ဆူၣ်တဖျၢၣ်ဒုးတဲ နတလိၣ်ဟံးလီၤဘၣ်ဒ့ တဲဝဲ. ဘၣ်မနုၤလဲၣ် ခိၣ်ဆူၣ်တဖျၢၣ်ဒီး အကစၢ်လိၣ်ဘၣ်လီၤကီက့ၤလီၤတဲ အဃိန့ၣ်ဒုးဒီး ပကလဲၤမၤဘူၣ်လီၤက့ၤအီၤ တဲဝဲ. ဒီးပမ့ၢ်လဲၤခူၣ်လီၤဒီး ပကလဲၤခူၣ်လီၤဖဲအဝဲတဲသးတၢ်လီၢ်တၢ်ကျဲန့ၣ်, ဒီးဘၣ်မနုၤအဃိလဲၣ်န့ၣ် တၢ်လၢတၢ်ပိာ်မုၣ်တဂၤဒုးဒီး အဝဲလီၤသးကညီၤက့ၤဒ့ဧၢ တဲဝဲ. ဘၣ်မနုၤအဃိလီၤသးကညီၤလဲၣ်န့ၣ် တဲဝဲ. ခီဖျိလၢအဝဲအဲၣ်ဝဲဒၣ်အခိၣ်သၣ်ဃံဆူၣ် ကဟုကယာ်ဝဲဒၣ်အခိၣ်သၣ်ဃံဆူၣ် အကစၢ်တဲဝဲ. ဒီးတကးဒံးဘၣ်န့ၣ်ဒုးဒီး ပှၤလၢအဝဲဟးဆါဝဲဒၣ်ခိၣ်ဆူၣ်သ့ၣ်တဖၣ်န့ၣ်သုတဲ အဒၣ်သူၣ်လီသးလီခိၣ်ဆူၣ်အဃိန့ၣ်ဒုး, တုၤလၢအဝဲဟံးဝဲပှၤခိၣ်ဆူၣ်န့ၣ်ဒုး ကတ့ၢ်ဝဲတ့ၢ်ဝဲသးတတိၤဘၣ်. မ့ၢ်တ့ၢ်ဝဲတခီဒုးဒီး ဘၣ်ယိၣ်ဝဲဒၣ်လၢအတၢ်န့ၣ် အစ့န့ၢ်တအါဘၣ်သုတဲဝဲ. ကုၢ်ဃီၤလီၤပှၤခိၣ်ဘ့ၣ်မနၤလၢာ်ကၠီတဲဝဲ. ဒီးလၢခံလီၤဒုးဒီး အဝဲမၤသံဝဲလီၤပှၤကစၢ်နီၤ. ဒီးဖဲလီၤဒုးဒီး အဖိသၣ်မုၣ်သနာ်က့ အဝဲတဲအံၤအံၤ တဲဝဲ လီၤသးကညီၤရၤလဲၣ် တဲကၠီဧၢ တဲဝဲ. ဒီးအံၤဒုးဒီး သ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လၢအဃိန့ၣ်ဒုးဒီး ပကလဲၤလၢပှၤဘၣ်မူဘၣ်ဒါအိၣ်တဲဝဲ. ပကမၢပှၤဘၣ်မူဘၣ်ဒါလဲၤဖီၣ်ယၤနီၤ. ဒီးဖဲလီၤဒုးဒီး ဒီးတၢ်အဲၣ်တီခံဂၤန့ၣ်ဒုး တဲလီၤသးဝံၤတဘျီဃီလီၤဒုးဒီး ဖဲလီၤဒုး အဝဲပိာ်သးခံလီၤ လဲၤဝဲဒၣ်လၢပှၤဘၣ်မူဘၣ်ဒါအိၣ်န့ၣ် လဲၤဝဲဒၣ်လၢပှၤဘၣ်မူဘၣ်ဒါအိၣ်လီၤဒုး အဝဲလဲၤတဲဒၣ်ပှၤဘၣ်မူဘၣ်ဒါန့ၣ် တဲဒၣ်ပှၤဘၣ်မူဘၣ်ဒါဧၢ တဲဝဲ. အံၤဒုးဒီး ပလိၣ်ဘၣ်နတၢ်မၤစၢၤတမံၤလီၤ တဲဝဲ. ဒီးဖဲလီၤပှၤဘၣ်မူဘၣ်ဒါခံဂၤသၢဂၤန့ၣ်တခီဒီး အဝဲတဲဒၣ်န့ၣ် တဲဒၣ်အၢ တဲ ဒီးသုလိၣ်ဘၣ်တၢ်မၤစၢၤမနုၤလဲၣ်နီၤ. မ့မ့ၢ်ပှၤဘၣ်မူဘၣ်ဒါတခီဒီး အဝဲတဲဝဲဝံၤလီၤဒီး မ့မ့ၢ်ဂၤဒီးတၢ်အဲၣ်တီခံဂၤန့ၣ်တခီဒီး အဝဲတဲပၠးနဲၣ်ဝဲဒၣ်ပှၤဘၣ်မူဘၣ်ဒါခံဂၤသၢဂၤန့ၣ် တၢ်ဂ့ၢ်တၢ်ကျိၤန့ၣ် အဝဲတဲဒၣ်ဘၣ်ဃးဝဲဒၣ်တၢ်ပိာ်မုၣ်တဂၤလၢ ပှၤမၤသံအီၤ ပှၤဟံးဝဲဒၣ်အခိၣ်ဆူၣ်န့ၣ်သုနီၤ ပှၤကုၢ်လီၤခိၣ်ဘ့ၣ်န့ၣ်. ဒီးဖဲလီၤဒုးဒီး တုၤမ့ၢ်ပှၤဘၣ်မူဘၣ်ဒါခံဂၤသၢဂၤန့ၣ် နၢ်ဟူတဘျီဃီလီၤဒုး ဖဲလီၤဒုးဒီး အဝဲသ့ၣ်တဲလိာ်သးလံ တဲဒၣ်အံၤဒုးမ့ၢ်ယဲန့ၣ်တခီဒုးဒီး ပကလဲၤဖီၣ်ဝဲဒၣ် ပှၤလၢမၤသံဝဲဒၣ်တၢ်ပိာ်မုၣ်တဂၤန့ၣ်သုနီၤ. ဒီးဖဲလီၤဒုး အဝဲသ့ၣ်လဲၤဝဲဖဲသဝီဂၤတဖျၢၣ်တဘျီဒီး ဖဲလီၤဒုးသဝီဂၤတဖျၢၣ်န့ၣ်သုနီၤ ပှၤလၢအမၤသံဒၣ်န့ၣ် တဘျီဒုးလဲၤဝဲဒၣ်လၢပှၤမၤသံတၢ်ဖိခံဂၤန့ၣ်အဒၢးန့ၣ် လဲၤဘျီဒုး အဝဲလဲၤကိးဝဲဒၣ်ကနၤနၤ အဝဲလဲၤကိးဒၣ်ဝ့ၢ်ခွါ ဝ့ၢ်ဖိဒိၣ် ပှၤဖဲလီၤဒုးဒီးအတၢ်န့ၣ်ဒုး မ့မ့ၢ်ပှၤမၤသံတၢ်ဖိခံဂၤန့ၣ်ဒုး အအိၣ်က့လီၤနၤ တဘျီဒုးဒီးအတၢ်ဟဲလီၤဝဲဒၣ်န့ၣ် ဟဲလီၤဝဲဒုးတမ့ၢ်ပှၤညါပှၢ်ထဲန့ၣ်ဘၣ် မ့ၢ်ပှၤညါဘီၣ်ဘီၣ်ဒ်က့လီၤနၤ. ပှၤဖဲလီၤဒုး မ့မ့ၢ်ပှၤဘၣ်မူဘၣ်ဒါခံဂၤသၢဂၤန့ၣ်တခီဒီး အဝဲတဲအါတဲဒၣ် ပုၢ်ဒ့သ့ၣ်ဧၢ တဲဝဲ အံၤဒုးဒီး တၢ်ကမၣ်အိၣ်အဃိန့ၣ်ဒီး ပကဟဲဖီၣ်သုလီၤတဲဝဲ. ပှၢ်လၢအဝဲခံဂၤတခီဒီး အဝဲတဲဝဲဒၣ်န့ၣ် အတဲတၢ်ကမၣ်အိၣ်မနုၤလဲၣ်တဲဝဲ. အတဲဒၣ်တၢ်ကမၣ်အိၣ်ဝဲတဲဝဲ, သုကနီၤဘၣ်သုတဲဝဲ, လၢတဘျီခါန့ၣ်ဒုဒီး သုလိၣ်ဘၣ်လီၤကီဝဲဒၣ်ပှၤခိၣ်ဆူၣ်လၢသုကဆါအဂီၢ်ဒီးတကးဒံးဘၣ်န့ၣ်ဒုဒီး သုကဟံးဝဲတၢ်ယိယိ သုကတ့န့ၢ်ဝဲတၢ်သုတဆိကမိၣ်ဒီး သုကုၢ်ပၠးလီၤပှၤခိၣ်ဘ့ၣ်တကးဒံးဘၣ်န့ၣ် သုမၤသံကွံာ်ပၠးလီၤပှၤကစၢ်အဃိန့ၣ်ဒု ခဲကါဒုဒီး အကစၢ်တဂၤန့ၣ်ဒု ဟဲက့ၤတဲဖျါက့ၤတၢ်ဂ့ၢ်တၢ်ကျိၤလံတဲဝဲ. အဃိန့ၣ် သုစံၣ်တပူၤလီၤဘၣ်, သုကဘၣ်အိၣ်ဝဲတၢ်ကမၣ်အပူၤလီၤနီၤ. တဘျီဒုဒီး အဝဲဖီၣ်ဝဲလီၤဒုဒီး အဝဲက့ၤကိးဝဲဒၣ်န့ၣ်, က့ၤကိးဝဲလီၤဒုဒီး မ့မ့ၢ်ပှၤဒီတဲတီခံဂၤန့ၣ်တခီဒုဒီး အဝဲဒု လဲၤဝဲဒၣ်လၢ တၢ်ပိာ်မုၣ်တဂၤန့ၣ် တဲအီၤတၢ်ပူၤပှၤခူၣ်လီၤတၢ်ပူၤန့ၣ်သုနီၤ. လဲၤလီၤဒုဒီး အဝဲလဲၤကၠီၤဝဲဒၣ်လီၤခိၣ်ဆူၣ်လၢအတူာ်တဖျၢၣ် ပှၤခိၣ်ဆူၣ်တဖျၢၣ်န့ၣ် လဲၤလီၤဒုဒီး အဝဲလဲၤတုၤလီၤဒု တဘျီဒုဒီး ဖဲလီၤဒုဒီး အဝဲပာ်လီၤက့ၤဝဲဒၣ်န့ၣ်နီၤ, ပာ်လီၤက့ၤဝဲဖဲတၢ်ပူၤတဆူန့ၣ်, ပာ်လီၤက့ၤဝဲတၢ်ပူၤတဆူန့ၣ်လီၤဒုဒီး ဖဲလီၤဒုဒီး တဲတီခံဂၤန့ၣ်ဒု အဝဲသ့ၣ်ညါက့ၤတဲလီၤသးလံ တဲဝဲဒၣ်အံၤဒုဒီး တၢ်ပိာ်မုၣ်ဖိတဂၤဒုဒီး ပကဘၣ်ကိးဘၣ်က့ၤန့ၢ်အတၢ်တစဲးတမှဲၤအသး မ့တမ့ၢ်ဘၣ်တခီဒီး ပကလဲၤလၢသီခါဖၠၣ်မ့ၢ်ဂ့ၤ လၢဃိမ့ၢ်ဂ့ၤတဘျီဒုဒီး ပကစူးတီန့ၢ်အီၤ ပကနဲၣ်က့ၤန့ၢ်အပူၤအကျဲန့ၣ်ယါနီၤ. ဒီးဖဲလီၤဒုဒီး အဝဲခံဂၤတဲလီၤသးန့ၣ် တဲဒၣ်အၢ ဂ့ၤလံတဲဝဲ, သနာ်က့ပမ့ၢ်ကိးဘၣ်ဒၣ်ဟီဒုဒီး ဒ်သိးပတကျၢၤပတကျါဒိၣ်ဒိၣ်ဘၣ်, ဒီးတကးဒံးဘၣ်န့ၣ်ဒုဒီး မ့မ့ၢ်ကဲန့ၣ်တခီဒုဒီး ပကလဲၤသီခါဖၠၣ်လီၤဒုဒီး ပကလဲၤတဲပၠးန့ၢ်သီခါလီၤဒုဒီး ပကလဲၤဘါတၢ် လၢဖၠၣ်တစဲးတမှဲၤလီၤဒုဒီး ပကနဲၣ်န့ၢ်အပူၤအကျဲယါန့ၣ်ကဲလီၤယါနီၤ. ဒီးဖဲလီၤဒုဒီး တၢ်တဲအပိၢ်န့ၣ်ဒု ဖဲအဝဲလဲၤဝဲဆၢကတီၢ်န့ၣ်ဒုဒီး တၢ်ပိာ်မုၣ်လၢအသံဆူၣ်တဂၤန့ၣ်ဒု အဝဲလဲၤပိာ်ဝဲပှၤခံယ့ၣ်နီၤ, လဲၤပိာ်ဝဲပှၤဒီတဲတီခံဂၤန့ၣ်အခံယ့ၣ်နီၤ. လဲၤပိာ်ဝဲပှၤဒီတဲတီခံဂၤန့ၣ်အခံတဘျီဒု လဲၤတုၤလၢသီခါဖၠၣ်လီၤဒုဒီး အဝဲဒုနုာ်လီၤသီခါဖၠၣ်ကရၢၢ်ပူၤတန့ၢ်ယံၤဘၣ်နီၤ. တၢ်သီခါဖၠၣ်အီၤဒု အဝဲဒုအိၣ်ဝဲဒၣ်လီၤ အတကိယ့ၣ်နီၤ. ဒီးဖဲလီၤဒုဒီး အဝဲနုာ်အီၤတန့ၢ်ဘၣ်လီၤဒုဒီး အဝဲဒုအိၣ်ဝဲဒၣ်လၢသီခါဖၠၣ်ကရၢၢ်န့ၣ်, ဒီးဖဲန့ၣ်ဆၢကတီၢ်လီၤဒုဒီး ဖဲလီၤတၢ်ဒီတဲတီခံဂၤန့ၣ်တခီဒု အဝဲလဲၤထီၣ်သီခါဖၠၣ်ပူၤလီၤဒုဒီး အဝဲလဲၤတဲဝဲဒၣ်ဖုသီခါန့ၣ် တဲဖုသီခါဧၢတဲဝဲ, အံၤဒုဒီး ပကဟဲနဲၣ်က့ၤဝဲဒၣ် ဒ်သိးတၢ်ပိာ်မုၣ်တဂၤဒီးအပူၤအကျဲမး တဲခီဖျိလၢအဝဲသံဆူၣ်သံကၠီၤန့ၣ်ဘၣ်ဒီး ဘူးအတ့ၢ်ဆွေမျိုးတအိၣ်ယံၤဘၣ်တဲဝဲ, ဒီးတကးဒံးဘၣ်န့ၣ်ဒုဒီး အဝဲလိၣ်ဘၣ်ဝဲဒၣ်လၢ ပကနဲၣ်က့ၤန့ၣ် ပကနဲၣ်က့ၤအပူၤအကျဲလီၤဒီး ကလဲၤက့ၤဒၣ်ဝဲမုာ်မုာ်န့ၣ်သုနီၤ. အဝဲတဲပၠးန့ၢ်ဖုသီခါတၢ်ဂ့ၢ်တၢ်ကျိၤဝံၤတဘျီဃီလီၤဒုဒီး ဖဲလီၤဒုဒီး ဖုသီခါသနာ်က့တခီဒုဒီး အဝဲဟ့ၣ်ဒုးန့ၢ်ဝဲဒၣ်အမျၢ်အမျၢ်န့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢ တၢ်တဲဝဲဒၣ်ဖုသီခါန့ၣ် ဘၣ်န့ၣ်အတၢ်ဝံၤလီၤဒုဒီး ရဲၣ်န့ၢ်ဝဲထံလီၤဒုဒီး အဝဲကိးန့ၢ်ဝဲဒၣ်အမျၢ်အမျၢ်ဝံၤလီၤဒုဒီး ဖဲလီၤဒုတၢ်ပိာ်မုၣ်လၢအသံတဂၤန့ၣ် သနာ်က့တခီဒု အဝဲနၢ်ဟူလီၤဒု အဝဲသးဒူၣ်ဝဲဒၣ်န့ၣ်နီၤ. သးဒူၣ်ဝဲဝံၤတဘျီဒု ပှၤဘၣ်ဝဲဒၣ်သၢထံၣ်လီၤဒုဒီး ဖဲလီၤဒုဒီး တၢ်ပိာ်မုၣ်တဂၤန့ၣ် ညါက့န့ၣ် ဃၣ်ကဒါခိၣ်လီၤဒီး က့ၤက့ၤဝဲဒၣ်လၢအကျဲလၢအဃိအပျီန့ၣ်နီၤ. လဲၤက့ၤဝဲဒၣ်မုာ်မုာ်ယုၢ်ယုၢ်န့ၣ် ဒီးမ့မ့ၢ်လၢတၢ်ဒီတဲတီခံဂၤန့ၣ်တခီဒုဒီး အဝဲသ့ၣ်ခံဂၤန့ၣ်ဒု တုၤမ့ၢ်လၢအဝဲလဲၤနဲၣ်န့ၢ်ဝဲပှၤကျဲဝံၤတကးဒံးဘၣ်န့ၣ်ဒုဒီး အဝဲလဲၤဘါန့ၢ်ပှၤတၢ်ဝံၤယ့ၢ်လံအဃိန့ၣ်ဒုဒီး အဝဲဟဲက့ၤလီၤက့ၤဝဲဒၣ်လၢအဟံၣ်န့ၣ်, ဟဲက့ၤလီၤက့ၤဝဲဒၣ်လၢအဟံၣ်တဘျီဒီး ဖဲလီၤဒုဒီး အဝဲသ့ၣ်ခံဂၤန့ၣ်တဲလိာ်သးလံ အဖိသၣ်မုၣ်န့ၣ်, ဖိသၣ်မုၣ်န့ၣ်တဲဝဲအီၤန့ၣ် တၢ်တဲအီၤကၠီဧၢ အံၤဒုဒီး သးခိၣ်သၣ်ဃံဆူၣ်ဒီးဘူးဒၣ်ဝဲတတ့တဝဲ, သနာ်က့တခီဒုဒီး တဘျီဒုသးပီၢ်ယၢ်လီၤသးသးယ့ၢ်လံနီၤ. ဒီးပှၤမ့ၢ်ဒုၣ်ဒွဲၣ်သး ပှၤမ့ၢ်တဲသးဆါထဲလဲၣ်ထဲလဲၣ်န့ၣ်ဒု သးတကိၢ်သးတဂီၤလၢၤဘၣ်. လၢသးအိၣ်ဖျဲၣ်တတၢသးန့ၢ်ခိၣ်ဆူၣ်ကျါလီၤ သးကအိၣ်ဂ့ၤ, သးကအိၣ်မူဒ်န့ၣ်လီၤနီၤ. ဒီးသးဟးဟ့ၣ်ပှၤခိၣ်ဆံၣ်ခိၣ်တူာ်ဒု တဲသးဘၣ်ပျံၤတၢ်သးကစၢ်ဂီၢ်ယ့ၢ်လီၤနီၤ. ဒီးဖိသၣ်ခွါသနာ်က့တခီဒီး အတၢ်တဲအီၤယ့ၢ်လီၤနီၤ. အတၢ်တဲအီၤအဃိန့ၣ်မး မ့ၢ်သ့န့ၣ်တခီဒုဒီး နခိၣ်ဆူၣ်ဘူးဒၣ်ဝဲတတ့, တလိၣ်ဟးဟ့ၣ်ပှၤခိၣ်တူာ်ပှၤခိၣ်သးလီၤတဂ့ၤနီၤ. ဒီးအိၣ်ဂ့ၤန့ၣ်ဒၣ် ဒ်သိးလၢနအိၣ်ဖျဲၣ်သိးန့ၣ်လီၤ. ဒီးအဝဲမ့ၢ်ဂ့ၤန့ၣ် ဂ့ၤလၢမိၢ်အိၣ်ဖျဲၣ်ခါလီၤယါနီၤ. ဒီးမ့ၢ်တဂ့ၤဘၣ်လီၤဒုတဂ့ၤဝဲဘၣ်မိၢ်အိၣ်ဖျဲၣ်ခါန့ၣ် အတၢ်တဲအီၤ. ဒီးဖဲလီၤဒုဒီး အဝဲတဲဝဲဒၣ်တၢ်ပိာ်ခွါအၢတဲဒၣ်, နကွၢ်သးမ့ၢ်ဂ့ၤန့ၣ်ကဲလီၤတဲ, သနာ်က့သးတၢ်ခဲလၢာ်န့ၣ် သးတသူၣ်ကိၢ်သးဂီၤလၢၤဘၣ်တဲဝဲ. အတၢ်ပိာ်ခွါခီဒီး အတၢ်တဲအီၤယၤ တလိၣ်ကိၢ်ဘၣ်နီၤ, တၢ်ခဲလၢာ်န့ၣ် သးကွၢ်န့ၣ်ဂ့ၤလီၤမးနီၤ, နခိၣ်ဆူၣ်ဘူးထဲလဲၣ်ဘူးဘူးန့ၣ်ဒုး သးတကိၢ်သးတဂီၤဘၣ်တဲဝဲ. ဒီးဖဲလီၤဒုဒီး အဝဲသ့ၣ်ဒီတၢ်အဲၣ်တီခံဂၤန့ၣ်ဒုဒီး တုၤမ့ၢ်လၢအဝဲသ့ၣ်တဲအသးဝံၤဘျီဒု ဖဲလီၤဒုဒီး အဝဲသ့ၣ်က့ၤပိာ်ကဒါက့ၤခံလီၤဒုဒီး က့ၤက့ၤလီၤ ဖဲလီၤသ့ၣ်အသ့ၣ်က့ၤအိၣ်ဝဲဒၣ်ဒီး တဘၣ်ပျံၤဘၣ်ဖုးအီၤဒၣ်ယဘၣ် ဖိသၣ်မုၣ်န့ၣ်ဒု တဘၣ်ပျံၤဘၣ်ဖုးအီၤဒၣ်လၢတၢ်ကဟဲလံဟဲလီၤ မံဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ယလီၤနီၤ. ဒီးဖဲလီၤဒုဒီး ဖိသၣ်ခွါသနာ်က့လဲၤဟးက့ၤဝဲဒၣ်လၢအဟံၣ်အထီဘိယလီၤနၤ. ဒီးဖဲလီၤဒုဒီးတၢ်အဲၣ်တီခံဂၤန့ၣ်ဒု အဝဲဒုတဲလိာ်သးလံ တဲဝဲ အံၤဒုဒီး ခီဖျိလၢပှၤခိၣ်ဆူၣ်တူၢ်အီၤဒီးတအိၣ်လၢပဟံၣ်ပူၤက့ဘၣ်. ဒီးတကးဒံးဘၣ်န့ၣ်ဒုဒီး လၢတၢ်ကဟဲက့ၤလီၤပှၤလၢ်ပှၤဒီးတအိၣ်လီၤက့ဘၣ်အဃိန့ၣ်ဒီး ပတဘၣ်ပျံၤဘၣ်ဖုးအီၤတၢ်ယဘၣ်နီၤ. ဒီးပအိၣ်ဂ့ၤဝဲဒၣ်မုာ်ခုၣ်ခုၣ်ယလီၤ. ပတဘၣ်သူၣ်ပျံၤသးပျံၤ ပတဘၣ်မံဖုးမံပျီၢ်ယဘၣ်. ဒီးပမံက့ၤလၢမုာ်မုာ်ယုၢ်ယုၢ်ယလီၤနီၤ. ဒီးဖဲလီၤဒုဒီးခံဂၤဒီးတၢ်အဲၣ်တီန့ၣ်ဒု ဟဲလီၤကွံလီၤက့ၤအသးတဘၣ်ပျံၤတဘၣ်ဖုးလီၤတၢ်ဘၣ်အဃိန့ၣ်ဒုဒီး ဖဲလီၤဒုဒီးကတၢၢ်ယလီၤနီၤ. အဃိန့ၣ်ဒု တၢ်တဲဖိတဖျၢၣ်ဒု မ့ၢ်လီၤတဲာ် မ့ၢ်ကမၣ် မ့ၢ်တလၢ မ့ၢ်တပှဲၤအဃိ ဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.